တၢ်တဲဒီးပတဲဒ်န့ၣ် တၢ်တဲ ကိးလၢဂၤဒီးတဖၣ်ကမၣ်လၢသးနီတဂၤနီၤ, တုၤအိၣ်ဒီးတၢ်နီၢ်ဆူၣ်နီၢ်ဆါနီတဂၤ, သူၣ်မုာ်သးမုာ် ကိးလၢဂၤဃီလီၤ. ဒီးန့ၣ်တၢ်မၤဘူၣ်မၤဘါတိစၢၤမၤစၢၤ ต้นบุญสัญจร ဂ့ၤဂ့ၤ, ต้นกองทุนพัฒนา ဂ့ၤဂ့ၤ, လၢสถานีวิทยุ ဂ့ၤဂ့ၤ, ဒီးสถานีวิทยุဒီး အဂၤန့ၢ်ဘၣ်တၢ် လၢတၢ်ပှဲၤထီၣ် မ့ၢ်ဖးမံၤဖဲန့ၣ်ဒီး ခၢထီၣ်ကၠီ ကကဖးချ့ချ့ ဖးချ့ချ့, ဒီးโทรศัพท์ဟဲကီးဒီးပစဲးလံနုၤ, ဆၢကတိၤဒိၣ်တိၤကၠိဒ်လဲၣ်ကၢ်လီၤဒ်လဲၣ်ခီ ကဲ รับสายดีกว่า တထံၣ် ကက รับสาย တထံၣ်ဒီးလီၤဖံးဒီး နကလဲၤသ့ၣ်ညါဘၣ် ထိဒီး မ့ၢ်တ ထိတၢ်မ့ၢ်တ အဂၤဒိၣ်နီတမံၤဘၣ်ဒီး တစိၢ်နီၤ ဘူးထီၣ်လၢကလၢာ်ခဲခီတကဲး ဒီးပက အဂၤ အိးထီၣ် เปิดสาย เปิดสาย ခဲခီတကဲးနီၤမးနီၤ တၢ်ဆၢကတီၢ်အိၣ် ဒီးတၢ်ဟါညါန့ၣ် မုၢ်လွံၢ်နံၤ မုၢ်လွံၢ်နံၤ မုၢ်ယဲၢ်နံၤန့ၣ် တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ် လၢสถานีวิทยุ FM 104.50 เมกะเฮิรตซ์ လၢวัดฝายหิน ท่านอาจารย์ န့ၣ်လီၤ. ထိဃဒီးထိ ပကรับสายဒီး ท่านอาจารย์ วิศวัตร วรกิจโจ ဝဲဟံးန့ၢ်ပကလုၢ်ပျၢ်လီၤဝဲလၢ ဝ့ၢ်ကံၢ်မဲဒီးတတီၤဒီး လွံၢ်နံၤမုၢ်ယဲၢ်နံၤ 8 နၣ်ရံၣ်တုၤလၢ 9 နၣ်ရံၣ် အန့ၣ် ယကဖးပမံၤခဲအံၤ လၢမၤဘူၣ်วิทยุ ခါဆူနီၤ, ဝံၤဒီး နကထိလဲၣ်ထိကီးလၢပကတဲတၢ် ဒီးတကဲးဒီးစ့က့ခီထံနီၤ, ရၢၣ် မ့ၢ်အဂၤဖးဒီးနီၤကွၢ် မ့ၢ်ကဒီးတရၢၣ်လၢပကၠိလီၤက့လီၤ, မ့ၢ်ကကွဲလီၤတနီၤ တကွဲလီၤတနီၤ, ဘၣ်နီၤနီၤတန့ၢ်ကွဲလီၤကအိၣ်တနီၤနီၤ, ဒီးတဘၣ်နီတမံၤလၢ ပဖးဒဲးကွဲလီၤကွဲလီၤကလီၤနီၤ, တုၤဘၣ်ကဲ အဂၤ ตัวแทน ท่านอาจารย์พระครู วิศวัตร วรกิจโจ ဒီးခဲဒီး အဂၤဟံးန့ၢ်ပ ကလုၢ်ကတိၤပျၢ်လီၤဝဲဒၣ်ကၠီဒီးလံ စံးဘျုးစံးဖှိၣ် อนุโมทนา ဂၤထိဒီးထိဒီးထိအါ ဒ်လီၤ, အတုၤလီၤခီဆၢ ဒ်လီၤ အိၣ်ဖျီၣ် ကနၣ်ဒီးသးကွံာ်ခီလီၤနၤ သးကွံာ်အမၤခဲခီတဲနၤ, အိၣ်လဲၤတီလီၤအံၤ, စမးကျိဧါ, တၢ်သးကွံာ်ညါလီၤ ခဲခီလီၤဘူးဒီး 9 နၣ်ရံၣ်နီၤ တၢ်သးကွံာ်န့ၣ် ခီဖံးကြၢးပူၤန့ၣ်, ခုဖီသးကွံာ်လၢခီဖံးကြၢးပူၤန့ၣ်, အိၣ်ဒိၣ်လဲၣ် အဝဲမ့ၢ်ယဃုမၤဟးယဃုတထံၣ်ဘၣ်, ဃုထံၣ်န့ၣ်, လၢမး, ဟါ, လၢ ခုဖီသးကွံာ်လၢန့ၣ်မး မုၢ်ဃၢ်တ့ဖျၢၣ်ဆံ ပှၤဂၤတသ့အမံၤန့ၣ်, ပတသ့ၣ်ညါက့ဘၣ်န့ၣ်ခါန့ၣ်န့ၣ် အမံၤဒ်လဲၣ်ကလဲၣ်, နမ့ၢ်တသ့ၣ်ညါပျၢ်ဝဲလၢခုဖီသးကွံာ်န့ၣ် ဖျၢၣ်ဒါ, ခုဖီဖျၢၣ်ဒါ ဒ်န့ၣ်တၢ်ဘျုးနီၤ, တၢ်ဘျုး, စမးခံ, အိၣ်ဒ် စဲးခါဒီးစဲးဒီး အတုၤလီၤခီဆၢ, နပၢ်ဒီးလီၤ, လီၤမၢ်ဒီး, နဝၤ, hello, လီၤ, အိၣ်ဖျီၣ်, မ်ဘျုးခံဂၤဒ်လီၤ. ယဝံဒ်ယူၣ်ဒီးခဲလၢာ်ဆွဲမုၢ်ဂီၤမုၢ်ဆါ, မ့ၢ်စးလီၤပကမၤလီၢ်ဒီးလၢအစီဒီး တၢ်ပလးဆူၣ်ဆၣ်တၢ်အိၣ် လၢပှၤစုခံ, ခီဒီးတနံၤ ခီဒီးခံနံၤသၢနံၤဒီး, ခီဘဲဘဲမးနီၤ. အန့ၣ်ခီဒီးတနံၤခံနံၤဒီးနီၤ ယကမၤလီၢ်လၢအစီ, တၢ်ဘျုးအီၤန့ၣ်, သံကွံာ်ဒီးဒံးဧါ လၢဖျၢၣ်လီၤ. ဟါ, ဒ်လဲၣ်, ယပီၢ်နၢ်ဟူလဲၣ် နတဲဒိၣ်ကဲး, จดหมายส่งมา အအိၣ်နု จดหมายส่งมา နဂၤတၢ်လဲၣ်, ဟါ, พนมนพพร တကွၢ်ဃုအခဲခီနီၤ, ဟဲအိၣ်ပှၤ မ့ၢ်တၢ်မုၢ်ဂီၤန့ၣ် ဟဲအိၣ်စါတၢ်တပီချုးနီတက့ၢ်ဘၣ်, တၢ်ဘၣ်လၢ နဟဲအိၣ်စါလိၣ်ဂီၤလိၣ်ဂီၤကအိၣ် တလဲၤနီတပှၢ်, မ့ၢ်ဟဲလၢမၤဘူၣ်တၢ်ခါဒီးတပီချုးဘၣ်, အန့ၣ်ယၤ, တဘျုး တဘျုး တဘျုး, တဘျုး, အန့ၣ် ဆိခံဂၤန့ၣ်ခါက့နီၤ, တကၠိၢ်ဒီး, ဆၢကတီၢ်ခၢၣ်ထီၣ်တနံၤညါ, တဒိၣ်တကၠိၢ်လၢစး နံၤညါအိၣ်ဝဲဒၣ် ဖတံၣ်စံငၢတၢ်ကဲတပီၢ်, မိၤဆိမိၣ် ခိၣ်ဂီၤထံးတပီၢ်, မုၢ်ဂၤထီခါမိၢ်ဂၤခါ, ပၢ်ထီခါ ယီၢ်ယံၣ်ဆိဆံးဖဲ, လၢမဲၢ်ဒဲးခံတပီၢ်, စိမဒ့ၣ်ပၢ်လၢစးမူၢ်တပီၢ်နီၤ, ခ့ဆံးဖံ ဃိးထံ 20 တၢ်ဘီဖံ, တၢ်ဘီဖံတဲဒၣ်လၢအဂၤ, ဘၣ်ကၢ်ယဲၢ်နီၤ တၢ်ဘီဖံနဂၤလၢသ့ၣ်ညါမး, သုမ့ၢ်တၢ်ဘီဖံလၢဘၣ်ကၢ်ညါ 40, นายปัญญา คุณทรทา ဘၣ်ကၢ်ဒီးတပီၢ် အဒိ 40, အဂၤ နနီထံမိၢ်, နီထီနံမိၢ်, ထီနံမိၢ်, ဃိးထံ 50, ထီနံပၢ်, ဃိးထံဒီး 50, စိဖုံမိၢ်, ဘၣ်ကၢ် 60, ပီကွၢ်နီၤ ပီကွၢ်လၢဘၣ်စုခံတပီၢ်, နီၤ ခမူၣ် คุณสุขุมพันธ์ လၢขุนขานหลวงနီၤ ขุนขานหลวง တပီၢ် ယက ညါဂၤလၢန့ၣ် เพชรชน မိၢ် ขุนขานဒီးတပီၢ်က့နီၤ ယက လိာ်မိၢ် เพชรชโลမိၢ် เพชรชนะ ชโลမိၢ် ကွဲးလံာ်ဘျး ပၢ်ဖဲဖိ လၢขุนขานหลวงတပီၢ်ဒီးက့နီၤ, นางบัวผัด လၢขุนขานဒီး 40, นางสิริกูล ขุนขานဒီး 20, นางแม่แจ နီၤ 700 လၢမဲၢ်ဒဲးခံဒီး 20, ပၢ်ဆဲဖီမိၢ် ပိာ်ခးတပီၢ် ဖါတံၢ်ဖါနူ ဖုဖါနူနီၤ လၢဘၣ်ဒ့ၣ်နီၤတပီၢ်, นางอีแพ ယံၣ်ဂၤ ဖ့ကၠါဒီး 40, ဒီး ကၠီပံၣ် ပံၣ်လၢကဲမနီ 50, နီနုၢ်မိၢ် လၢလီၤစုခံ, နီနုၢ်မိၢ်, နီနုၢ်မိၢ်, တမ့ၢ်နီဘၣ်နီ, လၢအဂၤဘၣ်စုခံ 50, ကယဲၢ်မိၢ်လၢ ဘၣ်စုခံတပီၢ်, အဂၤန့ၣ် นายจินชิมา จันทิมา ဖါတံၢ်ကၠါထံမါ လၢပိာ်ခးတပီၢ်, ဖါတံၢ်ကၠါဆဲပာ် လၢပိာ်ခးတပီၢ်, นางဒုဖီ ပိာ်ခးဒီး 50, ဖါတံၢ်ပိလိပာ် ห้วยบงတပီၢ်, ပၢ်ဒါ လၢ ห้วยบง ဒီးတပီၢ်, นายพัฒนา ห้วยบะบ้า 20, สุทธิ ပီสุทธิနီၤ ဖါတံၢ်ပီสุทธิ လၢကံၢ်ပိာ်ဒီးတပီၢ်, นายสุทิพย์ ဒီးလၢကဲမနီဒီးတပီၢ် 20, น้องพลอยอภิ လၢဟ့ၣ်အီၣ်ဒီးတပီၢ်, ထရာမိၢ် လၢစၣ်မိၢ် 40, แม่น้องตื้อ စၣ်မိၢ်ဒီး 40, နၤလၣ် နၤလၣ်မိၢ် နၤနၤမိၢ် နၤနၤမိၢ် လၢဘၣ်ကၠါ 50, စိယိမိၢ် လၢဃိးထံတပီၢ်, นายอิสุ สุจริต ทรชน လၢမဲၢ်လးအူဒီးတပီၢ်, အဲၣ်လံာ်စၢၣ်မိၢ် လၢမ့ၢ်လၢအအိၣ်ဒီးတပီၢ်, နဝါမိၢ်လၢဘၣ်ဒ့ၣ်တပီၢ်နီၤ, ထါနါဆိၣ်မိၢ်လၢဟွံဟီၣ်တပီၢ်, နီၢ်ဆိၣ် နီၢ်ဆိမိၢ်, နီၢ်ဆိမိၢ်, နီၢ်ဆိမိၢ်လၢဟွံဟီၣ်ဒီးတပီၢ်, နီၢ်အဲၣ်မိၢ်လၢဟွံချိဒီးတပီၢ်နီၤ, ဝံၤဒီး နီၢ်ဒဲမိၢ်လၢမ့ၢ်တၢ်လၢ်ကျါလွံၢ်ဆံ စိဖုံပာ်နီၤ, ကဲမနီဒီး ယဲၢ်ဆံနီၤ, ဂၤဆၣ်ဘိၣ်ပာ် လၢဟွံအီၣ်ဒီးလွံၢ်ဆံ, မိၢ်စံၣ်မိၢ်ဘၣ်ကၠါဒီး 20, မိၢ်မၢခုၣ်မိၢ်ဘၣ်ကၠါ 40, နၢစံထိၣ်တၢ်ကဲတပီၢ်, ဖါတံၢ်ကၠီဒံဘၣ်ဒ့ၣ် 50, ကၠီဖံပာ် မဲၣ်စိးမဲၣ်ဒဲးတပီၢ် 50 ဘး, နၢဆၣ်ဆၣ် အဘတီလၢပိာ်ခးတပီၢ်, ဆိဆၣ်မိၢ် နီၢ်ဒဲတပီၢ်, ခုးလၢၢ်မိၢ်လၢနီၢ်ဒဲဒီးတပီၢ်, ပြယူမိၢ်လၢဟိဒီတူဒီးတပီၢ်, ကၠီပံဟံၣ် ခံပီၢ် လၢဃိာ်ထံခံပီၢ်, နီၢ်စံလါ ဃိာ်ထံဒီးခံပီၢ်, နၢဝံထယါဖီ ဝံထယါဖီ လၢကံၢ်ခမံၣ်ဒီး 20, နၢဝံရယံရဖ့ကၠါဘၣ်ဒ့ၣ်ဒီးတပီၢ်, စၣ်ဖံလၢဘၣ်ကၠါဒီး 60, နၢဆါတြံ ဟွံဘိဒီးတပီၢ်, အဲၣ်လဲၣ်ဝါမိၢ်ဘၣ်ဒ့ၣ်တပီၢ်, နူနၤမိၢ်လၢဘၣ်ဒ့ၣ်ဒီးတပီၢ်, လုစုဖီ เขตประกันไทย လုဖီ, လုဖီ 20, ဖီၣ်စ့အံ ဘၣ်ဒ့ၣ်ဒီးတပီၢ်, ဖီၣ်စ့ရံမ့ၢ် ဖီၣ်စ့အ့ ဖီၣ်စ့အံ တပီၢ်, မ့ၢ်စိၣ်မိၢ်လၢဘၣ်ကၠါဒီးတပီၢ်, အိၣ်နံၣ်ဖံ လၢဘၣ်ဒ့ၣ်ဒီးတပီၢ်, ကၠီပူ ဘၣ်ကၠါတပီၢ်, နီၢ်ဖဲၣ်ခု ဘၣ်ကၠါဒီးတပီၢ်, ဖါလီ အဲၣ်ပာ် ဟွံဘၣ်ဘၣ်ဒီးတပီၢ်, เด็กชายกันตที ร่มต้มธรรม ဘၣ်ကၠါတပီၢ်, မုၢ်ဂၤဟၢခါလၢ အဂၤ ဃိာ်ထံဒီးတပီၢ်, တဲတဲန့ၣ်ကအိၣ်ခၢထီၣ်, ဘၣ်ဒီးတန့ၣ် ပကွဲးလီၤပှဲၤအံၤနီၤ, ကွဲးလီၤပှဲၤဂၤ, ကွဲးလီၤလၢကွဲးဝဲပှဲၤအံၤဒီး, အနီၢ်နီၢ် အိၣ်နီၤ တဘၣ်နီတမံၤဧါ, ပမ့ၢ်တဖးထီၣ်မံၤဘၣ်ဒီး ဆိကမိၣ်တမ့ၢ်တၢ်အဂၤ ကီတၢ်ခဲလၢကမံၣ်လၢကမၣ်နီတမံၤဧါ, ဒီး စံးဘျုးစံးဖှိၣ် လၢတၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤလၢပဟဲရဲၣ်လီၤကျဲလီၤတၢ်လၢတၢ်ဆၢကတီၢ်လၢမုၢ်နၤခီတၢ်နၤညါနီၤ. တၢ်ဆၢကတီၢ်ဆိမဲာ်ညါနၤက့ လၢတၢ်ဆၢကတီၢ်အိၣ်ဒံး ဒီးပကတဲနၤလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤတဲစကံၢ်တဲစကီးတၢ်ဆိမဲာ်ညါနၤက့ လၢတၢ်အိၣ်တၢ်ဆိး လၢတၢ်အိၣ် ပအိၣ်ပဆိးမုၢ်ဆ့ၣ်ဂီၤန့ၣ်န့ၣ် ဒီးတၢ်အါမံၤအါစၢ်လၢပ အိၣ်စကံၢ်စကီးန့ၣ် တၢ်ဆီကလဲၤအသးကိးမံၤကိးစၢ်လၢ မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထါဧၢ, ဘၣ်နံၤနံၤဒီးပ ဆိကမိၣ်တၢ်မုာ် ဘၣ်နံၤနံၤဒီးပ နီၢ်ဆူၣ်နီၢ်ဆါအိၣ်ဒၣ်ဝဲတနံၤလဲၤတနံၤ နံၤလဲၤတနံၤ လဲၤဝဲဒၣ် လၢတၢ်ဆၢကတီၢ် တနံၤလဲၤတၢ်ကဲထီၣ်တနွံ တနွံကဲထီၣ်တလါ တလါကဲထီၣ်တနံၣ် တနံၣ်ကဲထီၣ်အနံၣ်ဆံလါဆံ, ပမ့ၢ်ဆိကမိၣ်လၢပ အိၣ်ပဆိးလၢပဆံဒံးတုၤလၢပတီၢ်ခဲအံၤနီၤ ဘၣ်နီၢ်နီၢ်ဒီး နံၣ် တလီၤဂာ်လၢ်စးဘၣ် လၢပကနၣ်တၢ်နီၤ တဂၤတဂၤဒၣ်ဝဲလၢ ပနံၣ်ပလါဒၣ်ဝဲ ဒီးပတိၢ်နီၣ်ဘၣ်တၢ်ခုၣ်ထီၣ်ခုၣ်လီၤ ဘျုးလၢ်မံဘျုးလၢ်စး ဘၣ်မံဘၣ်စးတၢ်ဟးဆူအသးဒီး လီၤဆီဝဲဒီးလၢတၢ်အိၣ်တၢ်ဆိးတီၢ်ခဲအံၤ တၢ်အိၣ်ဆိးတီၢ်ခဲအံၤန့ၣ် ဘၣ်ဃးလၢတၢ် အဂၤ လီၤနါလီၤကျံၤ ဘၣ်မံဘၣ်စးဒီးလီၤနါလီၤကျံၤတပှၢ်တၢၢ် ဘၣ်မံဘၣ်စးဒီးမုာ်ဆူၣ်မုာ်ဆါ ပသးခုဝဲကဆီလၢပခုထီၣ်လၢတၢ်တစိၤညါအံၤ, ပခုထီၣ်လၢမုၢ်ဘီကၠီပၤတီၢ်ခဲအံၤ, ပခုထီၣ်လၢတယိးတစမံးတီၢ်ခဲအံၤ, အံၤခါန့ၣ် အအိၣ်ဝဲဒၣ်တမံၤ, ဒီးဘၣ်မံဘၣ်စးဒီးပခုထီၣ်တၢ်စမံးန့ၣ် တၢ်လီၤနါလီၤကျံၤလဲၣ်, အိၣ်ထဲတၢ်ကီတၢ်ခဲ, အန့ၣ်အိၣ်ဝဲဒၣ်ကိးမံၤကိးစၢ်လီၤ. လၢပျၢၤန့ၣ်ဒ်န့ၣ်က့ ဆိကမိၣ် ဘၣ်ဂၤဆိကမိၣ်ဝဲဒၣ် ခုထီၣ်လၢပျၢၤ တၢ်လၢပျၢၤန့ၣ်တၢ်မုာ်, တၢ်တီၢ်ခဲန့ၣ်တၢ်တမုာ်ဘၣ်. ဘၣ်နီၢ်နီၢ်ဆိကမိၣ်တီၢ်ခဲန့ၣ်တၢ်မုာ်ဂၤ လၢပျၢၤဒီးနါဒီးဒီး ပမ့ၢ် တဂၤကွၢ်လၢတၢ်လၢအပူၤကွံာ်တၢ်လီၢ်လံၤဖီဃာ်, ဘၣ်နီၢ်နီၢ် ဆိကမိၣ်တၢ်လၢညါဘၣ်တၢ်နါအဲၣ် မ့ၢ် ဘၣ်နီၢ်နီၢ် တအီၣ်တအီၣ်ဘၣ်တအီၣ်ဘၣ် ဒ်သိးဝဲန့ၣ် ဖံနၢ်ကၠိတဲစ့ၢ်ကီးဒီး မုၢ်ဂၤတဲစ့ၢ်ကီး မ့ၢ်တအိၣ်ထံတအိၣ်အီၣ်ဂ့ၤ နွဲၣ်အီၣ်ဂ့ၤ ချံအီၣ်ဂ့ၤ ဝၣ် အဂၤအဖီဝၣ်စၢ် အန့ၣ်အနါဒၣ်ဝဲတကး မ့ၢ်ဒီးတၢ်မုာ်လၢတၢ်ဘၣ်ယိၣ်စးအု လၢအဂုၤအဂၤန့ၣ် အတအိၣ်ဘၣ် အိၣ်ဝဲတကးက့ၤ မ့မ့ၢ်တီၢ်ခဲန့ၣ် တၢ်ကိးမံၤကိးယၤညီ တီၢ်ခဲန့ၣ် ယိးလၢတၢ်စူၢ်တၢ်ပှိၤ လၢပျၢၤန့ၣ် တၢ်စူၢ်တၢ်ပှိၤအိၣ်က့ၤအီၤ တၢ်စူၢ်တၢ်ပှိၤအိၣ်တကးက့ၤ မုာ်အီၤလၢတၢ်စူၢ်တၢ်ပှိၤလၢတၢ်ထံၣ်တၢ်တီ တၢ်ကဆှီ တၢ်ကဆှီ ပကိးလၢ ความบริสุทธิ์ တၢ်ကၠီဆှံအိၣ်ရးလၢညါဃၣ် ဒီးတၢ်စူၢ်တၢ်ပှိၤအိၣ်ဒၣ်ဝဲတကးဒီးက့ၤ ပှၤကညီလၢ အစိအါစ့ၣ်အါ ပှၤကညီလၢ အဂၤအိၣ်ဒီးတၢ်ဂ့ၤတၢ်ဘၣ်န့ၣ် အစူၢ်အပှိၤ မ့မ့ၢ်လၢ တၢ်တီၢ်ခဲအံၤန့ၣ် ပှၤကညီအပှိၤန့ၣ် ပှိၤတကးကဲဒီး စူၢ်အပှိၤဒ်လီၤ စူၢ်အပှိၤလၢတၢ်လၢထီၣ်တၢ်ပှဲၤအိၣ် တၢ်စံၣ်ကီစံၣ်ညါအိၣ် တၢ်မၤလိထီ ကျိၣ်စ့အိၣ် အန့ၣ်န့ၣ် အစူၢ်အပှိၤစ့ အန့ၢ်ရမ့ၢ်တၢ်စ့ မ့ၢ်ဝဲဒၣ်လၢကျိၣ်လၢစ့ မ့မ့ၢ်လၢခံလၢပျၢၤန့ၣ် န့ၢ်ရမ့ၢ်တၢ်စ့န့ၣ် တမ့ၢ်လၢကျိၣ်လၢစ့ဘၣ်. အန့ၣ်အိၣ်ဒၣ်ဝဲတကးတကး မ့ၢ်တဘၣ်ဆိကမိၣ် ပတဲတဘၣ်ဆိကမိၣ်ထိၣ်သတြီၤဘၣ် လၢတၢ်လၢညါမုာ်တၢ်တကဲမုာ် ဒီးလၢညါပခုထီၣ်ဒ်န့ၣ်ဒီးဒ်န့ၣ်ဝဲန့ၣ် တၢ်ဆၢကတီၢ်ဒ်လဲၣ်ကလဲၣ်လဲၣ်ဒၣ်ဝဲ ပအိၣ်တီၢ်ခဲဒီး ဟ့ၣ်လၢပစူၢ်မုာ်သးမုာ်လၢတၢ်တအိၣ်တီၢ်ခဲဘၣ်လံ ပအိၣ်တီၢ်ခဲမုာ်ဒီးမုာ် ပဆိကမိၣ်လၢအမုာ်ခီ ဒီးစူၢ်မုာ်သးမုာ် မ့ၢ်ဆိကမိၣ်လၢအကီခဲဒီးလီၤခဲ တၢ်အိၣ်နးအိၣ်ကျံထီၣ်တီၢ်ခဲအံၤ ကိးမံၤကိးကး တၢ်နးတကး ဒီးအမုာ်ဒီးတကးဒီးက့ၤ အန့ၣ်အိၣ်ဒၣ်ဝဲ ဟ့ၣ်လၢပအိၣ်ဒီးပတဲ အိၣ်ဒီးတၢ်တီၢ်ခဲအံၤ အိၣ်ဒီး ปัจจุบัน န့ၣ် ဂ့ၤကျါလံ မုာ်လံ မ့ၢ်ဘၣ်မံဘၣ်ကးဒီးလီၤစါဂီၤအိၣ် ဒ်သိးတၢ်လၢတၢ်လၢ်တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤဘၣ်မံဘၣ်ကးဒီး တၢ်မိၣ်ကတီၤသးဒီး ကတီၤတစ့လၢၤဘၣ် တၢ်မိၣ်မၤသးမၤတစ့လၢၤဘၣ် အိၣ်ခုၣ်ထီၣ် အိၣ်ကီၢ်ကး ဒီးတၢ်စူၢ်ညါပာ်တၢ်ဂ့ၤတၢ်လၢထီၣ်ပှဲၤထီၣ်အိၣ်ဒီးပှၤခုၣ်ထီၣ်ခုၣ်လီၤ လၢခံလၢညါန့ၣ် ပကနၣ်ဒီးဝ့တယုၢ် ဒ်အံၤစ့ဝဲစ့အါန့ၣ် တအိၣ်ဘၣ် တၢ်လၢထီၣ်တၢ်ပှဲၤထီၣ်တခဲဒီးစ့ အိၣ်ဖဲလဲၣ်ဒီး ကနၣ်ဒီးစ့အန့ၣ်ဒီး အကဲတၢ်စ့တၢ်ဘၣ် ဒီးတမံၤဒီးက့ၤ မုာ်မုာ်ခုၣ်ခုၣ်လီၤ ဖးစူၢ်မုာ်သးမုာ် လၢတၢ်တီၢ်ခဲအံၤ အါမံၤအါကး လၢပ အဂၤ တစူၢ်ဘၣ်သးဘၣ်ဘၣ် ဒီးပန့ၢ်ဘၣ် အါမံၤအါကး ပစူၢ်ဘၣ်သးဘၣ်တန့ၢ်ဘၣ်ဘၣ် အိၣ်ကိးမံၤကိးကး အန့ၣ်လၢပမၤ ပစူၢ်မုာ်ပသးမုာ် မၤပတၢ်အိၣ်မူတနံၤညါအံၤမုာ် လီၤဆီဝဲဒၣ်လၢတၢ်အဲၣ်တၢ်ကွံ တၢ်စူၢ်ကညီၤသးကညီၤ တၢ်တိစၢၤမၤစၢၤလိာ်သး တၢ်ဃူတၢ်ဖိးန့ၣ်လီၤ. ဒီးပမ့ၢ်မၢလၢပပှိၤဒီးပဘၣ်ဃူ တၢ်ဃူဒီးတၢ်ဖိး အန့ၣ်တမံၤ တၢ်နီၢ်ကီၢ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ မ့မ့ၢ်တဲလၢ သိတဲစတဲ ပကိး สัจธรรม หรือ สัจจะชีวิต สัจธรรม สัจจะชีวิต လၢပကဘၣ်အံးထွဲကွၢ်ထွဲလီၤပကစၢ် တၢ်လၢပအံးထွဲလီၤပကွၢ်ထွဲလီၤပကစၢ်လၢ အလိၣ်ဒိၣ် ပကိးဒီးအလုၢ်ဒိၣ်ပှ့ၤဃံ အလုၢ်အိၣ်ပှ့ၤအိၣ် တၢ်လၢအပှ့ၤအိၣ်န့ၣ်ပှဲၤမံၤလီၤ. တၢ်လၢအပှ့ၤအိၣ် အလုၢ်ဒိၣ်ပှ့ၤဃံ အနီၢ်ကီၢ်ဒီးတၢ်အိၣ်မူကိးလၢဂၤ ပအိၣ်မူကိးလၢဂၤန့ၣ် ပှၤလၢပကဲပှၤကညီန့ၣ်လီၤ. မ့ၢ်ယပကဲပှၤကူပှၤကညီန့ၣ် ပကိးလၢ ပမ့ၢ်တဲလၢသိတဲကၠီၤတဲလၢပကိး สถานภาพ ပ สถานภาพ န့ၣ် တဂၤတဂၤတလီၤဂာ်လၢ်သး မနီၤ တၢ်ဆၢကတီၢ်တစိၤညါပှၤဒီး အဆီကလဲၤအသးထီဘိ ပနီၢ်ဖိသၣ်ပ สถานภาพ တကးစဲး ပကဲဖိသၣ်ဖိဒံး ပကဲပဖိဒံး ပမၤလိတၢ် ပကဲကၠိဖိ အကလီၤဆီ တၢ်ဆိကမိၣ်တၢ်ဆိကမိၣ် တၢ်ဟူးတၢ်ဂဲၤ တၢ်စံၣ်ကီစံၣ်ညါနၢ်ပၢၢ်ခီဖျိ အိၣ်ဒီးဝဲဒၣ် တကထၢမနံၤ တၢ်ဆၢကတီၢ်လဲၤဒီး ကဲဒီးမုၣ်ကနီၤ ကဲဒီးဖိသၣ်ခွါ ဘၣ်နီၢ်နီၢ်ဒီးက န့ၢ်ဘၣ်တၢ် လၢတၢ်တၢ်ပှဲၤထီၣ် လၢတၢ်အိၣ်တၢ်ဆိးအလီၢ် ဟီၣ်ခုၣ်ထီၣ်တၢ်ခုၣ်ထီၣ်တဂၤတဂၤ တၢ်လီၢ်တၢ်ကျဲတလီၤဂာ်လၢ်သး ဒိၣ်ထီၣ်ဒီးတကဲဒီးကဲမိၢ်ကဲပၢ်ကဲဖံကဲဖု ကဲတၢ်ခိၣ်ကဲတၢ်နၢ် ကဲကူစၢ်တူၢ်ကဲကၠီၤစၢ်စီခါ ကဲသရၣ်ကဲသုးမါ အန့ၣ်အိၣ်ဒၣ်ဝဲ သတးဘၣ်န့ၣ် လၢတၢ်နီၢ်ကီၢ်သ့ၣ်တဖၣ်ဒီး အဆီကလဲၤသး ဆီကလဲၤသးထီဘိ တၢ်လၢပကစၢ်တဂၤန့ၣ် တအိၣ်ဘျီၣ်အိၣ်ကျဲအဆီကလဲာ်သး, ဘၣ်လီၤလၢတၢ်ခိၣ်တၢ်ဃၢၤလၢ အဂၤ လၢဘီလၢမုၢ် အတဆီကလဲာ်အသး အတဆီကလဲာ်အသးဘၣ်, ဆီကလဲာ်အသး အတဆီကလဲာ်အသးတသ့ဘၣ်, ဆီကလဲာ်အသးကီကး, ဆီကလဲာ်အသး, အန့ၣ်ဒီး လၢတၢ်လၢ အလုၢ်ဒိၣ်ပှ့ၤဃံန့ၣ် အလုၢ်ဒိၣ်ဒိၣ်န့ၣ် လၢပဘၣ်တိၢ်နီၣ်န့ၣ် ပဘၣ်မုာ်အီၤတဲတဲန့ၣ် အဝဲလွံၢ်ကၠးဒိၣ်ဒိၣ်တဲဝဲဒၣ်, မ့ၢ်ကအိၣ်ကဃုခုၣ်ထီၣ်ခုၣ်လီၤသ့ၣ်ညါဘၣ်, ပကတဲကနၤလွံၢ်ကၠး လၢအလုၢ်ဒိၣ်ပှ့ၤဃံလၢပတၢ်အိၣ်မူပစ့ၢ်ကီးဧါ တၢ်တမံၤန့ၣ် ဘၣ်ဃးလၢ ပလိၤပစီၣ်အံၤ, ပလိၤပစီၣ်ပကိး ร่างกาย ร่างกายจิตใจ န့ၣ်ခံကၠး, ร่างกาย ပ ร่างกาย ဒီဂၤညါ, ပဒီဂၤညါ တၢ်တဲလၢ ခီၣ်နၢကၠီခံတုၤလၢနခိၣ်ဆူကၠီခံန့ၣ်, အန့ၣ်ပကဲပကစၢ်ဒီဂၤအံၤ, တၢ်ဒီဂၤခါအံၤန့ၣ် အလုၢ်အိၣ်ဧါပှ့ၤအိၣ်ဧါ, အလုၢ်ဒိၣ်ပှ့ၤဃံဧါ, အလိၣ်ဒိၣ်ဧါ, တဂၤတဂၤန့ၣ် အလိၣ်ဒိၣ်ဒၣ်ဝဲတဂၤတဂၤ, ပဘၣ်ကွၢ်ထွဲအီၤတမီၢ်လီၤ. အလိၣ်ကွၢ်ထွဲဧါ တလိၣ်ကွၢ်ထွဲဧါ, ဘၣ်လိၣ်ကွၢ်ထွဲ တဂၤတဂၤဘၣ်ကွၢ်ထွဲဒၣ်ဝဲပကစၢ်ခံ, ပသူၣ်ပသး, ပတၢ်ဆိမိၣ်ဆိကမိၣ် တၢ်ဆိကမိၣ်ကယါ, တၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ တဂၤတဂၤဘၣ်ကွၢ်ထွဲလီၤဝဲအသး, အလိၣ်ဒိၣ် ပကဘၣ်ကွၢ်ထွဲ ပှၤကဃုကွၢ်ထွဲပှၤ ပမိၢ်ပပၢ်န့ၣ်လုၢ်ပှၤ, ကွၢ်ထွဲပှၤ, တထဲတတီၤ, ဝံၤဒီးပဘၣ်ကွၢ်ထွဲ, ဘၣ်ကွၢ်ထွဲပလိၤပစီၣ် အန့ၣ်ကဲတၢ်လၢအလိၣ်ဒိၣ်, တၢ်နီၢ်ကီၢ် ပမ့ၢ်တကွၢ်ထွဲဘၣ်ဒီး ပအိၣ်တသ့ဘၣ်. နဆိကမိၣ်နကစၢ်တဂၤတဂၤ နတကွၢ်ထွဲလၢနကစၢ်အခံဘၣ်န့ၣ်, နကအိၣ်သ့ဧါ, မ့ၢ်ဆ့ကီးဟါ, နတအီၣ်တၢ်, နတလူၤထံတလူၤနိ နကွၢ်ထွဲနီတဂၤ နကမၤကမၤသးဒ်လီၤ ကဘၣ်အၢဘၣ်သီတမီၢ်လီၤ. တၢ်အီၣ်တၢ်အီနတအီၣ်ဘၣ် နဘၣ်ကွၢ်ထွဲ, ဘၣ်ဃုအီၣ်တၢ်အီ ဃုအီၣ်တၢ်အီ, ဘၣ်မၤလၢအီၤ အန့ၣ်န့ၣ် ပဘၣ်ကွၢ်ထွဲ, အန့ၣ်တကဲတၢ်လၢအလိၣ်ဒိၣ် ပဘၣ်ကွၢ်ထွဲလီၤ ပကစၢ်. အန့ၣ်တမံၤနီၤ ခံမံၤတမံၤန့ၣ် လၢတၢ်အိၣ်စကံၢ်စကီး, အိၣ်စကံၢ်စကီးန့ၣ် မ့မ့ၢ်အိၣ်စကံၢ်စကီးန့ၣ် ပမ့ၢ်ပအိၣ်ဒၢဒၢဒၢလီၢ်န့ၣ် ပကိးလၢတၢ်ထီၣ်ဒၢထီၣ်လီၢ် အိၣ်ဒၢဒၢလီၢ် လၢမၢလၢ ပကိး အအိၣ်အါထီၣ်သ့န့ၣ် အတလီၤထိၣ်လီၤကၣ်လီၤမၢ်ဂ့ၤဘၣ်. မ့ၢ်ဝဲပကိးလၢ คู่ชีวิตคู่ครอง မ့ၢ်လၢပကိးပတုာ်ဆိးန့ၣ် ကဘၣ်အိၣ်, ဘၣ်အိၣ် မ့ၢ်တအိၣ်ဘၣ်န့ၣ်ဒီး လၢအဖိတအိၣ်လံၤတအိၣ် တသုးထီၣ်လၢတၢ်နီတမံၤဘၣ်, ပှၤကူပှၤကညီန့ၣ် အကလီၤမၢ်ဂ့ၤ, ပအိၣ်မ့ၢ်ဆ့ၣ်ကီးဟးသုးထီၣ်လၢအဖိကဲထီၣ် အမိၢ်အပၢ်အဖံအဖုအိၣ်တဝဲ လီၤဖိလီၤကၠိလီၤဖိ လီၤကၠိဖိလံၤလီၤလါ အန့ၣ်တၢ်အံးဆဲးကွၢ်ထွဲလီၤသးလၢတၢ်ထီၣ်ဒၢထီၣ်လီၢ်န့ၣ် ကဲတၢ်လၢအလိၣ်ဒိၣ်က့ၤ, ဒ်သိးမုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထးကိးဒံကိးဂၤလၢအိၣ်ဒၢဒၢဒၢလီၢ်, ပဘၣ်ကွၢ်ထွဲလီၤသး, ပကဘၣ်အဲၣ်လီၤသးကွံလီၤသး နၢ်ပၢၢ်လီၤသး, အန့ၣ်တၢ်မုာ်တၢ်ခုၣ်လၢနအိၣ်လၢဒၢလၢလီၢ် အကဲတၢ်လုၢ်ဒိၣ်ပှ့ၤဃံဘၣ်တၢ်, လုၢ်ဒိၣ်ပှ့ၤဃံ ပကိး สถาบัน န့ၣ်လၢအสำคัญ တၢ်ဒိၣ်တုာ် အလုၢ်ဒိၣ်ပှ့ၤဃံ မ့ၢ်ဝဲဒၣ်လၢနဒၢနလီၢ် လၢတၢ်အိၣ်စကံၢ်စကီးန့ၣ် တၢ်ကဃၢၤန့ၣ် အကလုၢ်ဒိၣ်ပှ့ၤဃံတမီၢ်လဲၣ်, တၢ်လၢအဘူးထုးန့ၣ် အလုၢ်ဒိၣ်န့ၣ်ဂ့ၤလၢတၢ်ကဃၢၤကီးကး, အန့ၣ်ပဘၣ်အံးဆၢကွၢ်ထွဲလီၤသးဒီး မုာ်မုာ်ခုၣ်ခုၣ်, တၢ်လၢတၢ်တပှဲၤအိၣ်ဝဲဒၣ် တၢ်မုာ်တၢ်ခုၣ်န့ၣ်လၢတမံၤဒီး သးမံၤတမံၤန့ၣ် ဘၣ်ဃးလၢတၢ်နၢ်ပၢၢ်လီၤသး ခီဖျိလီၤသး ပကိးလၢဂိၤမီၣ်စ့ၢ်ကီး มิตรภาพ มิตรภาพ န့ၣ် တၢ်နၢ်ပၢၢ်လီၤသး တၢ်ခီဖျိလီၤသး ကဲဂိၤမီၣ်ကဲစ့ၢ်ကီး လၢပအိၣ်စကံၢ်အိၣ်စ့ၢ်ကီးန့ၣ် လၢတၢ်အိၣ်တၢ်ဆိးန့ၣ် ဆိကမိၣ်ပှၤအိၣ်တဂၤန့ၣ်အိၣ်တသ့ဘၣ်, ဘၣ်အိၣ်ဒီးဂိၤမီၣ်အီၤ ဘၣ်အိၣ်ဒီးစ့ၢ်ကီး, အိၣ်ဒီးပုၢ်အိၣ်ဒီးဝဲၢ် အိၣ်ဒီးဂိၤမီၣ် အိၣ်ခုၣ်ဒီး ပတၢ်လၢပခိၣ်ပဃၢၤန့ၣ်, ပခိၣ်ပဃၢၤန့ၣ် ကဲဂိၤမီၣ်ကဲစ့ၢ်ကီးလၢသးခဲလၢာ်, ဂိၤမီၣ်အဘူးဧါ, ဂိၤမီၣ်အဘူးန့ၣ်ဒီး မ့ၢ်ပဒၢပလီၢ်ဒၣ်ဝဲန့ၣ် တုၤဘၣ်ကဲဂိၤမီၣ်ဘူး, စံးဒီးတကဲဒီးလၢပစံၣ်တစံၣ်ဃီ, စံၣ်တစံၣ်ဃီန့ၣ်ဒီး ကဲဂိၤမီၣ်ကဲစ့ၢ်ကီးလၢသး နအါထီၣ်ဒီးလဲၤထီၣ်ထီၣ် လဲၤထီၣ်လဲၤ ตำบล อำเภอ จังหวัด လဲၤလၢထံလၢကီၢ်, ကီၢ်ဒီး တအါဒံးဘၣ်ဒီး အန့ၢ်ကီၢ်လၢန့ၢ်ကီၢ်လၢန့ၢ်ကီၢ်, ကဲဂိၢ်မီၢ်ကဲစ့ၢ်ကီးလၢသး, အန့ၣ်လၢတၢ်အလုၢ်ဒိၣ်, လၢတမံၤဒီး အလုၢ်ဒိၣ်ပှ့ၤဃံက့ၤ, ကဲတၢ်လၢပအိၣ်စ့ဆိးစ့မုၢ်စ့မံနီၤ လၢအံးဆဲးကွၢ်ဆွဲဝဲမုၢ်လၢပအိၣ်စ့, လွံၢ်ကၢ်တကၢ်န့ၣ် တၢ်ဃၢတၢ်ဃီၣ်, တၢ်ဃၢတၢ်ဃီၣ်န့ၣ် အိၣ်ညါလီၤ. တၢ်ဃၢတၢ်ဃီၣ်န့ၣ် ဘျုးလၢကၢ်အီၤ, တၢ်ဃၢတၢ်ဃီၣ်လၢကျိၣ်လၢစ့န့ၣ် ถือว่าကဲတၢ်ဃၢတၢ်ဃီၣ် ကဲ ทรัพย์ တမံၤက့ၤ, ทรัพย์สินเงินทอง ทรัพย์สมบัติ မး, မ့ၢ်တၢ်လီၢ်တၢ်ကျဲ, မ့ၢ်ပဒၢပလီၢ်, တၢ်အိၣ်တၢ်ဆိး, တၢ်ဖံးအီၣ်လီၢ်မၤအီၣ်လီၢ် လီၤဆီဝဲဒၣ်လၢတၢ်လီၢ်တၢ်ကျဲ, တဂၤတဂၤန့ၣ်ဒီး ပဘၣ်အံးဆဲးကွၢ်ဆွဲ လီၤဆီဒၣ်ပခုထီၣ် ပစံၣ်ပလီၢ်ပဃီပလီၢ်, ပဘၣ်အံးဆဲးကွၢ်ဆွဲ, တၢ်တဲလၢ ပဒၢပလီၢ်ဒၣ်ဝဲ, လဲၤဆူတၢ်အံးဆဲးကွၢ်ဆွဲလၢထံလၢကီၢ်, ပမုာ်အီၤစုအီၤ ပဘၣ်ကထဲကတီၤ, အီၣ်ထံကထီထံ အီၣ်ကီၢ်ကတီၤကီၢ်, ဘၣ်ကတီၤတၢ်လီၤဆီဒၣ်တၢ်လီၢ်တၢ်ကျဲဘၣ်ဘျီဧၢ ဘၣ်ညီတီၢ်ခဲအံၤန့ၣ်, ထံၣ်ကျိၣ် ထံၣ်စ့ အလိၣ်ဒိၣ်, စးလီၤလၢအဂၤ, စးလီၤလၢတၢ်ဃၢလၢအတကဲတဆံးတကျၢၤဘၣ်, စးလီၤလိၣ်နီၢ်နီၢ်, စးလီၤတၢ်ဆူးအီၣ်စဲအီၣ်, လၢမုာ်အီၤတစံၣ်တထၢဘၣ်လီၤမၢ်, ဘၣ်ဂၤဆါအီၣ်တၢ်လီၢ်ဆါအီၣ်တၢ်ကျဲ ပှ့ၤလိာ်ပှ့ၤလါ, ပှ့ၤလိာ်ပှ့ၤလါမုာ်အီၤ ယၤနွဲဒၣ်အနံၣ်တဆံခံဆံဒီး ဟးဂူာ်ဟးဂီၤ တုၤလၢတၢ်လီၢ်တၢ်ကျဲတအိၣ်လၢၤဘၣ် ဆါအံၤဒီး ပှၤလၢကလုာ်ကဃၢဒီး ဟဲမၤဟးဂူာ် ဟဲမၤဟးဂီၤ, တဲက့ၤတစ့လၢၤဘၣ် ကကဲတဘၣ်ဒိ, ပှၤကစၢ်အံၤ တုၤအံးဆဲးကွၢ်ဆွဲလၢကစၢ်ဘၣ်ကီ ကျိလီၤက့ၤ, ပကညးကျိလီၤက့ၤပခီၣ်လိဃံဧါ, ဘၣ်ဂၤကျိလီၤက့ၤခီၣ်လိဃံန့ၣ်, ခီၣ်လိဃံဘၣ်န့ၣ်ကျိလီၤဘၣ်ဆါဝဲန့ၣ်, မ့ၢ်ဘၣ်ဘျီန့ၣ် တၢ်အိၣ်တၢ်ဆိးန့ၣ် ပဘၣ်ဆိကမိၣ်ထံဆိကမိၣ်ဆါက့ၤအီၤ, ဆိကမိၣ်ထံဆိကမိၣ်ဆါ, အန့ၣ်ကဲတၢ်လၢအလိၣ်ဒိၣ်အီၤ, တၢ်လုၢ်ဒိၣ်ပှ့ၤဃံအီၤ, လၢတၢ်အိၣ်တၢ်ဆိးလၢပကစၢ်တၢ်အံၤ တၢ်ဃၢတၢ်ဃီၣ်လၢအအိၣ်ဒီးပှၤ, ပဘၣ်အံးဆဲးကွၢ်ဆွဲဂ့ၤဂ့ၤ, အံးဆဲးကွၢ်ဆွဲဂ့ၤဂ့ၤ, ကဲတၢ်လၢအလိၣ်ဒိၣ်, အန့ၣ်တၢ်လွံၢ်ကၠဲန့ၣ် ကဲတၢ်လၢ ถือว่าကဲတၢ်လၢအလိၣ်ဒိၣ်မုၢ်နီၢ်က့ၤ, အန့ၣ် န့ၣ်လွံၢ်ကၠဲဒိၣ်ဒိၣ်တဲတၢ် မ့ၢ်တၢ် ကဃၢန့ၣ်ကအိၣ်ဒံးခုဒီး ဘျုးလၢမံဘျုးလၢကၠး မ့ၢ် အန့ၣ်ပူၤဂ့ၢ်လံ, တဲနၤဒီး လၢအဂၤဒီး ဘၣ်ဃးလၢအဂၤ အကဲတၢ်နီၢ်ကီၢ်တမံၤယဲၢ် လၢပတၢ်အိၣ်မူ အကဲတၢ်ဆိကမိၣ်ကယၢ်, ဆိကမိၣ်ကယၢ် ပအိၣ်ထီခိၣ်ချၢန့ၣ် ပှၤလၢအဖီၣ် စးလီၤတၢ်ဘၣ်မံမံဘၣ်ကၠးကၠး, ပှၤကညီလၢအဖီၣ်န့ၣ် တမ့ၢ်အကစးလီၤတၢ်ကိးမံၤဘၣ်. မ့ၢ်ယပှၤလၢအစးလီၤတၢ်ကိးမံၤကိးကၠးန့ၣ် တမ့ၢ်ကဲပှၤဖီၣ်ဧါ. တၢ်လၢတၢ်စူၢ်ဘၣ်တၢ်ဆါဘၣ်န့ၣ် ပစူၢ်ဘၣ်ဆါဘၣ်ကိးဂၤ, တၢ်လၢတၢ်စးလီၤန့ၣ် ပစးလီၤ ပစးလီၤလၢ အမိၢ်ဘၣ်ထးဘၣ် ကြၢးဘၣ်တၢ်ဘၣ်န့ၣ် အမုာ်စး တၢ်စးလီၤမ့ၢ်ယလဲၣ် ပန့ၢ်ဘၣ်ဒီး မုာ်စးဒီးက့ၤ, မ့ၢ်စးလီၤ တၢ်တမံၤန့ၢ်ဘၣ်လံ စးလီၤတမံၤ စးလီၤတမံၤဂ့ၤဂ့ၤန့ၣ် အကဲတၢ်နီၢ်စိနီၢ်စး တၢ်ကိၢ်တၢ်ဂီၤလၢပကစၢ်အဂီၢ်ဒီးက့ၤ န့ၣ်တမံၤ ပှၤကိးလၢဂၤ န့ၢ်ဘၣ်တၢ်ကီတၢ်ဖး ဒ်သိးလၢဆိကမိၣ် ဆိကမိၣ်ညါလဲၣ်န့ၢ်ဘၣ်ကီၢ်ဂၤဖး, ဆိကမိၣ်ညါလဲၣ်န့ၢ်ဘၣ်ကီၢ်ကၢ်ဖး, မ့ၢ်ကီၢ်လၢဂၤဖး စးလီၤညါလဲၣ်န့ၢ်ဘၣ်ကီၢ်ကၢ်ဖးန့ၣ်န့ၣ် ဆိကမိၣ်တၢ်ဃိတၢ်ဃီၣ်လၢ ပတဂၤတဂၤစးလီၤန့ၢ်ဘၣ်ကီၢ်ကၢ်ဖးန့ၣ် အလီၢ်ဖးတအိၣ်လၢၤဘၣ်. နဆိကမိၣ်ဒီး အလီၢ်ဖးတအိၣ်လၢၤဘၣ်. နဆိကမိၣ်ထဲနကစၢ်တဂၤန့ၣ်လီၤ တမ့ၢ်ကီၢ်ဂၤဘၣ်. နစးလီၤညါလဲၣ်န့ၢ်ဘၣ်ညီကီၢ်ကၢ်ဖးန့ၣ် နဆိကမိၣ်ဂၤ နဖးအလီၢ်ဝဲ အလီၢ်တအိၣ်လၢၤဘၣ်. ဒီဒၢညါန့ၣ် နဒၢ နအိၣ်ယဲၢ်ဂၤ, စးလီညါလဲၣ်န့ၢ်ဘၣ်ညီကီၢ်ကဖၣ်န့ၣ် ဆိကမိၣ် နဒၢအလီၢ်မ့ၢ်ဖဲ အလၢ်အရၢ် 10 န့ၣ် မ့ၢ် နဖးအလီၢ်တလၢညါ, ဘၣ်နီၢ်နီၢ်စးလီကဘီ, စးလီကဘီနန့ၢ်ဘၣ်ညီကဘီဘၣ်ဒီး နစးလဲၤကၠီအလီၢ်လဲၤတီၤလီၤ. အန့ၣ်ဒီးဘၣ်မနုၤယၤပစးလီတန့ၢ်ဘၣ်ဘၣ်, တမ့ၢ်စးလီညါလဲၣ်ကန့ၢ်ဘၣ်ကီၢ်ကဖၣ်ဘၣ်, အတဲဒၣ် တကတိၤ အကဲတၢ်ဆိကမိၣ်တဲဝဲဒၣ် ကီၢ်လၢ်ဂၤမ့ၢ်စးလီတၢ် မ့ၢ်န့ၢ်ဘၣ်ညီကီၢ်ကဖၣ်န့ၣ် တၢ်လီၢ်ဆံးဝံၤပှဲၤညီ ပတစိၤညါပှဲၤနီၤ, နီၢ်ကီၢ်လၢ နဖးတၢ်န့ၢ်ဘၣ်ခါန့ၣ် နဖးအလီၢ်တအိၣ်လၢၤဘၣ်, န့ၢ်ဘၣ်နီၤတန့ၢ်ဘၣ်တနီၤ အကဲတၢ် တၢ်နီၢ်ကီၢ်ဒၣ်ဝဲန့ၣ်လီၤ. အန့ၣ်တမံၤနီၤ အန့ၣ်တမံၤ လၢတၢ်ဖံးတၢ်မၤဒီး တၢ်အိၣ်တၢ်ဆိး ဒ်န့ၣ်ဒီးက့ၤဘၣ်ဘျီတၢ်မၤ တမံၤဂ့ၤတကးဂ့ၤ နမၤစ့ၢ်ညီကီၢ်ကဖၣ်န့ၣ် ဆိကမိၣ် နတၢ်အိၣ်ဘှံးအိၣ်သါန့ၣ် တအိၣ်က့ၤဘၣ်. တဂၤတဂၤန့ၣ် တလိၣ်လၢမၤတၢ်စ့ၢ်ကီၢ်ကဖၣ်ဘၣ်. ပူၤမံၤပူၤမံၤဘၣ်လံ. မၤမ့ၢ်ယၤဒီးစ့ဒီးစ့တဲတဲနီၤ. နမၤတၢ်စ့ၢ်ကီၢ်ကဖၣ်န့ၣ် တန့ၢ်အိၣ်ဘှံးဘၣ်. တဂၤတဂၤန့ၣ်ဒီး တၢ်ဖံးတၢ်မၤန့ၣ် တမ့ၢ်ဘၣ်ကီၢ်ဂၤဒီး ပဘၣ်မၤတၢ်စ့ၢ်ကီၢ်ကဘၣ်. ကစ့နီၤတစ့အနီၤ. အံၤခါဘၣ်မၤတစ့ဒီး န့ၢ်ဂၤမၤဝဲစ့. နမၤတၢ်စ့ၢ်ကီၢ်ကဘၣ်, နတဘၣ်ငါပှၤဃုာ် နဘၣ်ကၠီလဲပှၤဃုာ်နီတဂၤလၢၤဘၣ်. တဂၤဂၤဒီးတဘၣ်ငါလၢစးလၢၤနီတမံၤ, တဂၤဂၤမၤတၢ်ဝဲတၢ်ကီၢ်ခါ မၤစ့ၢ်ကီၢ်ကဒီး မၤစ့ၢ်နီၤကီၢ်ကဘၣ်, အဂၤ တလိၣ်လၢ အဂၤ မၤတၢ်နီတမံၤလၢအဂၤနီၤ, တဘၣ်ငါလၢစးလၢၤ, အန့ၣ်အကဲတၢ်ဆိကမိၣ်လီၤဆိကမိၣ်ကယါဘၣ်, ပကဲပှၤကညီန့ၣ် တမ့ၢ်လၢပကစ့ၢ်ကီၢ်ကဘၣ်, ဘၣ်မ့ၢ်ကပတစ့ၢ် ပကဃုစ့, ဘၣ်မ့ၢ်ကပကဃုစ့ ပတစ့ဘၣ် ဘၣ်မုာ်အီၤလၢစး, တိစၢၤမၤစၢၤလၢစးဒ်န့ၣ်, အန့ၣ်ဒ်န့ၣ် ဒီးတမံၤဒီးတဲဝဲဒၣ် တၢ်လၢပတအဲၣ်ဒိးဘၣ်, ပတဆီၣ်ဘၣ်, ပတစးလီဘၣ်, တၢ်လၢပတစးလီဘၣ်, မ့ၢ်ယဘၣ်နီၢ်နီၢ်စးလီဝဲဒၣ်ဒီးန့ၣ်, တၢ်စးလီန့ၣ် နစးလီန့ၣ် အလီၤဂာ်လီၤနစးန့ၣ် ဖးနးမးက့ၤအီၤ, နကွၢ်တၢ်အဲၣ်တၢ်ကွံဒ်န့ၣ်ယဘၣ်လီၤနီၤ, ဘၣ်ဂၤ စးလီပှၤ ပကွၢ်တဂ့ၤဒီး အဝဲကွၢ်ဝဲဂ့ၤ, ပဝဲကွၢ်ဂ့ၤဒီး အဝဲကွၢ်တဂ့ၤ, အန့ၣ်ပှၤကညီတဂၤဂၤန့ၣ် အတလီၤဂာ်လၢ်သး, တၢ်စးလီတလီၤဂာ်လၢ်သး, အတၢ်စးလီတလီၤဂာ်ဝဲသးန့ၣ်ဂ့ၤလံ, နစးလီတၢ်မံၤဂ့ၤဂ့ၤ မ့ၢ်လီၤဂာ်လၢနသးဘၣ်တီညီ, စးလီတၢ်စးကီခဲလၢာ်ဘၣ်, အန့ၣ်တၢ်စူၢ်ဘၣ်တၢ်စးဘၣ်တၢ်စူၢ်လီၤစးလီဆိကမိၣ်, အတလီၤဂာ်လၢ်သးန့ၣ်ဂ့ၤလံ, တလီၤဂာ် တလိၣ်လၢ စးလီတၢ်တစးခီဘၣ်, အန့ၣ်ကဲတၢ်လီၤဆိကမိၣ်လီၤတမံၤလၢတၢ်အိၣ်တၢ်ဆိး အန့ၣ်တၢ်နီၢ်ကီၢ်လၢပတိၢ်နီၣ် အန့ၣ်တၢ်အဂၤအိၣ်မူမ့ၢ်ဆ့ၣ်ဂီၤဟဲန့ၣ် ပတၢ်အိၣ်မူလၢအလုၢ်ဒိၣ်ပှ့ၤကၤ အလုၢ်ဒိၣ်ပှ့ၤဃံး လၢပခုထီၣ် လီၤဆီဝဲဒၣ်လၢပန့ၢ်ဖံးန့ၢ်မၤ ပအိၣ်ဒီးတၢ်ဖံးတၢ်မၤ တၢ်ဖံးတၢ်မၤလၢပန့ၢ်မၤ ပကဘၣ်မၤလၢအဂ့ၤ တမ့ၢ်လၢပအိၣ်လၢပအိၣ်ပူၤကွံာ်တနံၤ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 ဘၣ်. ပတၢ်အိၣ်မူန့ၣ် ပန့ၢ်မၤဘၣ်တၢ်, ပမၤတၢ်လၢအကဲတၢ်မၤလၢအဂ့ၤ, တၢ်မၤလၢအကဲဘျုးကဲဖှိၣ် လၢတၢ်အိၣ်စကံၢ်စကီး, အန့ၣ်ပခုထီၣ်ကဲပှၤကညီလၢအလုၢ်အပှ့ၤအိၣ်လံ. ပှၤလၢအဂ့ၤ ဂ့ၤဒ်လီၤ, ဂ့ၤလၢဘ့ၣ်ခိၣ်ဃီလီၤဧါ, ဂ့ၤလၢသူၣ်လၢသး, ပှၤလၢအဂ့ၤန့ၣ် တလိၣ်လၢကဂ့ၤထဲဘ့ၣ်ခိၣ်ဘၣ်, ဂ့ၤလၢသူၣ်ဂ့ၤလၢသး လီၤဆီဝဲဒၣ်လၢတၢ်အဲၣ်တၢ်ကွံ တၢ်ဂ့ၤလၢသူၣ်ဂ့ၤလၢသး လီၤဆီဝဲဒၣ်လၢတၢ်ဘူၣ်တၢ်ဘါဒၣ်က့ၤ အိၣ်ဒီးတၢ်ဘူၣ် အိၣ်ဒီးတၢ်ဘါ အိၣ်ဒီးတၢ်သိၣ် အိၣ်ဒီးတၢ်သီလၢအဂ့ၤ အကဲတၢ်ဆံးတၢ်ကျၢၤ မ့မ့ၢ်လၢတၢ်ဂ့ၤလၢဘ့ၣ်ခိၣ် ဘ့ၣ်ဂ့ၤကုၢ်ဂ့ၤ မဲာ်ဆှးဂ့ၤ နါဒ့ဂ့ၤန့ၣ် အတဂ့ၤထၢဘၣ် ဟးဆူအသး အန့ၣ်ပဘၣ်ဂ့ၤဒီးသူၣ်ဒီးသးနီၤ, ဂ့ၤလၢတၢ်ပျီပူၤ ဂ့ၤဒီးတၢ်ကိးပူၤ, ဒီးပခုထီၣ်လံ တၢ်မုာ် တၢ်မုာ် ပဘၣ်နီၤလီၤသး, မၤကမိၣ်တဲ တၢ်မုာ်ပဘၣ်နီၤဒ်လဲၣ်ကလီၤ, ပဟ့ၣ်ဘၣ်ဟ့ၣ်လၢ်ပှၤဒ်လဲၣ်ကလီၤ, လဲၤခါလဲၣ်လၢအမုာ်လၢ ပကစၢ်အဂီၢ် အမုာ်ဒ်လီၤ. ဘၣ်ယၤပတၢ်မုာ်ဘၣ်မံမံဝဲကၢ် ပတဲလီၤသးစ့, ပကိးနဲၣ်နၤလီၤသး တဲဘၣ်လီၤသးစ့, မ့ၢ်ယၤဘၣ်မုာ်ဘၣ်ယၤကၢ် ပတဲလီၤသးတစ့ဘၣ် ပမၤလီၤသးတစ့ဘၣ်. တၢ်မုာ်လၢပမၤလီၤသးစ့န့ၣ် ဒ်သိး တၢ်အိၣ်တၢ်ဆိးတအိၣ်ဘၣ် ပလဲၤမၤအီၤ တၢ်အီၣ်တၢ်အီလၢတအိၣ် ပမၤအီၤပှဲၤအီၤ တိစၢၤမၤစၢၤအါန့ၣ် ဘၣ်မံမံကၢ် ဒ်လၢတၢ်အီၣ်ဘၣ်တအီဘၣ် တၢ်တဖးနးမး တကူဘၣ်တကၤဘၣ်ဒီး နလဲၤပှဲၤအီၤ နလဲၤမၤ နလဲၤဟ့ၣ်လီၤအီၤ အန့ၣ်ဒ်သိး ပနီၤယၤတၢ်မုာ် ဟ့ၣ်လီၤတၢ်မုာ် အန့ၣ်အိၣ်ဝဲတကး မ့ၢ်ယၤဒ်သိးတၢ်မုာ်လၢသူၣ်လၢသးလၢတၢ်ဘူၣ်တၢ်ဘါ ဘၣ်မံမံကၢ် ပတဲလီၤသးစ့က့ တဲဘၣ်အီၤ မ့ၢ်မၤဝဲဒၣ်ဒီး အကန့ၢ်ဘၣ်ဝဲ ဒ်သိးပฏิบัติธรรม ပတဲပှၤကညီလၢပฏิบัติธรรม တၢ်မုာ်န့ၣ် အဂၤတဲဘၣ်ပှၤတစ့ဘၣ်န့ၣ် မၤဒၣ်နဲနသ့ၣ်ညါန့ၣ် တၢ်မုာ်လၢ ပကိးအဝဲတကထၢတကထၢန့ၣ် ဒ်သိးကပฏิบัติธรรม အိၣ်တခါတခါတခါန့ၣ် အိၣ်တစွါတစွါ ပှၤကညီလၢပฏิบัติပှၤတၢ်န့ၣ်သ့ၣ်ညါဝဲဒၣ် အမုာ်ဒ်န့ၣ် အမုာ်လၢသူၣ်မုာ်လၢသးန့ၣ် မ့ၢ်ယၤနဂၤတမၤဘၣ်တသ့ၣ်ညါဝဲဘၣ် မၤသးကၢ်ခီန့ၣ်က့ ပှၤန့ၣ်ဘၣ်တၢ်မုာ်ဘၣ်မံမံကၢ်န့ၣ် ပဟ့ၣ်လီၤလီၤသးစ့ မ့ၢ်ယၤတၢ်မုာ်ဘၣ်ပကၢ် ပဟ့ၣ်လီၤလီၤသးတစ့ဘၣ် တၢ်နာ်ဒ်န့ၣ်က့ တၢ်နာ်န့ၣ် တမ့ၢ်လၢပကဟံးလီၤသးစ့ ပကဟ့ၣ်လီၤလီၤသးစ့ တမ့ၢ်က့ဘၣ် တအိၣ်က့ဘၣ် မ့ၢ်ယၤဘၣ်မံယၤပဟ့ၣ်လီၤလီၤသးကစ့ကအိၣ်တနီၤက့ ဒ်သိးပဘၣ်ဂၤခီၣ်လ့မိၢ်ဆါမး ယခီၣ်လ့မိၢ်ဆါ ယသးကညီၤ ယမိၢ်ယပၢ် အခီၣ်လ့မိၢ်ဆါ ခီၣ်လ့မိၢ် မုာ်လၢ ယဟံးန့ၢ်က့ၤမိၢ်တၢ် ယဟံးန့ၢ်မုာ်လၢ တတစ့ဒီး တဂၤဂၤအဒၣ်ဝဲ နကဟ့ၣ်လီၤပှၤကွၢ်ပှၤပှၤပှၤကကွၢ်တမုာ်မုာ်တၢ် အဂၤ ဟံးန့ၢ်ယတၢ်ဆါခါယဲ ဒီးတစ့က့ ဘၣ်မံဘၣ်မၤတစ့ ဘၣ်ယၤမၤစ့ ဘၣ်ယၤတိစၢၤစ့ ဒ်သိး ပှၤလၢဟ့ၣ်လီၤလီၤသး ဟ့ၣ်လီၤလီၤသးမဲာ်ချံ ဟ့ၣ်လီၤလီၤသး အဝဲယဝၤန့ၣ် ဒ်သိးဘၣ်ဂၤကလ့ၢ်ဟးဂီၤ ဒီးအမိၢ်ဟ့ၣ်လီၤအပၢ်ဟ့ၣ်လီၤ ဟံးန့ၢ်အမိၢ်တၢ် ဟံးန့ၢ်အဖိတၢ် အန့ၣ်ဘၣ်မံယၤစ့ အန့ၣ်ဒီးဝံထံယၤစးလၢအစီ အန့ၣ်ယၤစ့ စ့တကးဒၣ်က့ မ့ၢ်ယၤဘၣ်မံပကၢ်ဟ့ၣ်လီၤလီၤသးတစ့ဘၣ် ဟ့ၣ်လီၤသးတစ့ တိစၢၤလီၤသးတစ့ဘၣ်န့ၣ် နဂၤတၢ်အလိၣ်ဒီး ပမ့ၢ်ဆိကမိၣ်လၢတၢ်ဂံၢ်တၢ်ဆၢ အိၣ်ဒီးလၢတၢ်ဂံၢ်တၢ်ဆၢထံၣ်ဒီးက့ၤ တၢ်ဒဲးဘူၣ်ဒဲးဘါ လၢတၢ်ဒဲးဘူၣ်ဒဲးဘါတၢ်တထံၣ်ဒီးက့ၤ တၢ်ဘူၣ်တၢ်ဘါ အိၣ်ဒီးတၢ်ဘူၣ်တၢ်ဘါတၢ်တထံၣ်ဒီးက့ၤ န့ၣ်ဘၣ်ပမ့ၢ်အဘၣ်ဃးလၢသးဘျုးလၢကၢ် ဘၣ်မံကၢ်ဒီးတမ့ၢ်တဘၣ်ဃးဘၣ် ဘၣ်ဃးလၢတၢ်ဖံးတၢ်မၤဒၣ်ဝဲ ဒ်သိးဘၣ်နီၢ်နီၢ် တအံးဆၢကွၢ်ထွဲလီၤကစၢ်ခံဘၣ် အီတၢ်မူအီတၢ်ကွဲ ကျိတအိၣ်စ့တအိၣ် ဖံးဒီးမၤ ဟးအီၣ်ဂုာ်ဟးအီၣ်ဘျး ပပဖီၣ်လီၤဃိာ်လီၤဃီ အန့ၣ်နဂၤမၤလီၤန့ၣ် အတၢ်ဒဲးဘးမ့ၢ်တၢ်ဂံၢ်တၢ်ဆၢလီၤ. အကစၢ်မၤဒၣ်ဝဲ တိၢ်နီၣ်ဒၣ်ဝဲ န့ၣ်တိၢ်နီၣ်ဒၣ်ဝဲ ဘၣ်မ့ၢ်တိၢ်နီၣ်ချ့တိၢ်နီၣ်နီၢ် အန့ၣ်ပမ့ၢ်တဲလၢ กรรม ဒီး กรรม တကးက့ กรรม การกระทำ ဒီးက့ တဂၤတဂၤဘၣ်လံဘၣ် ဘၣ်မ့ၢ်ပကဘၣ်မၤန့ၢ်ဒၣ်ဝဲ တလိၣ်လၢပကဃၢမၤအံၤဘၣ် အန့ၣ်အကဲတၢ်နီၢ်ကီၢ် สัจจะชีวิต สัจจะธรรม တခါဒီးက့ ဒ်သိးဒ်နီၢ်ဒီးက့ လၢတၢ်စိၣ် ပကိးတၢ်စိၣ်ဧါ တၢ်တဲဘၣ် တၢ်ဟ့ၣ်လီၤ တၢ်စိၣ်တၢ်စီဘၣ်မံယၤ နကစိာ်ပှၤစ့ကိးဂၤတမ့ၢ်က့ဘၣ် ဘၣ်ဂၤဘၣ်ဂၤပစိာ်စ့ လၢအဂၤပစိာ်တစ့ ဒ်သိးပကဃုတဲဘၣ်ပှၤတၢ်မံၤဂ့ၤ ဘၣ်ဂၤပနာ် ဘၣ်ဂၤတနာ် ဘၣ်လၢအနာ်ဒီးနာ်ဒ်လဲၣ်ကလီၤ ဘၣ်ဂၤမ့ၢ်နာ်တၢ်လၢအဂ့ၤဒီးတၢ်ဂ့ၤန့ၣ်က့ ဘၣ်ဂၤတနာ်ဘၣ်ဒီး တန့ၢ်ဝဲဘၣ် တဂ့ၤဘၣ်. အန့ၣ်တၢ်သိၣ်တၢ်သီဒ်န့ၣ်က့ၤ တမ့ၢ်ပကသိၣ်ကီးစ့ၢ်ကီးဂၤဘၣ်. တဂၤဂၤန့ၣ် ပတဲဘၣ်တၢ်ဒီး ကနၣ်ဝဲဒီး တဂၤဂၤဘၣ်သိၣ်လီၤက့ၤအသးန့ၣ် အလိၣ်ဒိၣ်, ကဘၣ်သိၣ်လီၤကစၢ်အသးဒၣ်ဝဲတဂၤတဂၤ, န့ၣ်အလိၣ်ဒိၣ်တုာ် တၢ်ဆၢကတီၢ် ဒ်န့ၣ်ဒီးက့ၤန့ၣ်, တၢ်ဆၢကတီၢ်န့ၣ်ဒ်န့ၣ်က့ၤ, တၢ်ဆၢကတီၢ်န့ၣ်တဂၤတဂၤဒီး ပန့ၢ်ဘၣ်တလီၤဂာ်လၢသး, တၢ်ဟ့ၣ်လီၤပှၤဒ်သိးသိး, တၢ်ဆၢကတီၢ်ပှဲၤန့ၣ် ပန့ၢ်ဘၣ်တၢ်တလီၤဂာ်လၢသး, တနံၤညါတီၢ်ပူၤတၢ်ဒၣ်လၢဂီၤနီၢ်ဃုတုၤလၢမုၢ်ခံမုၢ်ဟါ, တၢ်လၢပန့ၢ်ဘၣ်တလီၤဂာ်လၢသး, ဘၣ်အဂၤန့ၣ် တကဲကလၢာ် ဝ့လါတကဲလၢာ်လၢ န့ၢ်ဘၣ်တၢ်ခုၣ်ထီၣ်ခုၣ်လီၤ, ဘၣ်ဂၤ စီနံၤတန့ၢ်ဘၣ်တၢ်နီတမံၤဧါ, အန့ၣ် တလီၤဂာ်လၢသးက့ၤ, န့ၢ်အါန့ၢ်စှၤန့ၣ်ခါန့ၣ် တၢ်ဆၢကတီၢ် အတလီၤဂာ်လၢသး, တဂီၤတဂၤတဂၤလၢတၢ်ဟူးတၢ်ဂဲၤတလီၤဂာ်လၢသး, အန့ၣ်ဘၣ်မံၤဘၣ် ပထိၣ်စကီၤတဘၣ်ကၢ်ဃုာ်တသ့က့ၤဘၣ်, နသးဒ်န့ၣ် တၢ်နါန့ၣ်ခုၣ်ထီၣ်စပှၢ်တၢၢ်, တၢ်မုာ်န့ၣ်ခုၣ်ထီၣ်စပှၢ်တၢၢ်, မ်ယၤ ပကခုၣ်ထီၣ် ပကန့ၢ်ဘၣ်တၢ်နါ, ပကန့ၢ်ဘၣ်တၢ်မုာ်, တၢ်ဆၢကတီၢ်ခဲလၢာ်, ဘၣ်မနုၤပပၢၤဖးဖးတသ့ဘၣ်, ပမၤဖးအီၤတသ့ဧါ, ကန့ၢ်ဘၣ်ဒ်လဲၣ်, အိၣ်လၢပကစၢ်ဒၣ်ဝဲ လၢတၢ်တီၢ်ခဲအံၤ တၢ်လၢပမုာ်အီၤကျိၣ် မုာ်အီၤစဲ မုာ်အီၤတၢ်ဃၢ မုာ်အီၤတၢ်ဃီ မုာ်တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, ဘၣ်မ့ၢ်ကပပှ့ၤ ပပှ့ၤစ့, ပမုာ်လၢကျိၣ် မုာ်လၢစဲ ပပှ့ၤစ့, ဘၣ်မ့ၢ်ကကျိၣ်နုာ် နကျိၣ်နုာ်စဲအိၣ်တရၣ်ဆံရၣ် နပှ့ၤတသ့ဘၣ်, ပှ့ၤတန့ၢ်ဘၣ်, ပှ့ၤတဂီၢ်ဘၣ်, နဘၣ်မၤဒၣ်ဝဲ, ပတဲတၢ်လၢ စဲပှ့ၤတသ့ဘၣ်န့ၣ် မ့ၢ်ယၤလီၤ, စဲပှ့ၤတသ့ဘၣ် အအိၣ်ဝဲလွံၢ်ယၤဒဲးဒၣ်, တၢတမံၤန့ၣ်တၢ်အဲၣ်, ဘၣ်နီၢ်နီၢ်တဲဘၣ်ဂၤဘၣ်ပှ့ၤန့ၣ်, ပှ့ၤမုာ်အစဲပှ့ၤတၢ်အဲၣ်ဒီး, ပှၤတအဲၣ်ဘၣ်ဒီး ဟ့ၣ်လၢစဲအါအါဒီးအဲၣ်ပှၤဒီး, အတဲဒၣ်ပှ့ၤန့ၢ်တၢ်အဲၣ်, တဲတဲန့ၣ် နပှ့ၤန့ၢ်တၢ်အဲၣ်ခါန့ၣ် စဲပှ့ၤတန့ၢ်ဘၣ် တၢ်အဲၣ်စပှၢ်တၢၢ်န့ၣ် တလိၣ်ကျိၣ်လိၣ်စဲဘၣ်, ပှၤလၢအပှ့ၤန့ၢ်တၢ်အဲၣ်န့ၣ် တမ့ၢ်တၢ်အဲၣ်နီၢ်ကီၢ်ဘၣ်, တမ့ၢ်တၢ်အဲၣ်နီၢ်ကီၢ်, တၢ်အဲၣ်နီၢ်ကီၢ်န့ၣ်ဒီး တလိၣ်လၢကျိၣ်လၢစဲဧါ, တလိၣ်လၢကျိၣ်လၢစဲဘၣ်, တၢ်အဲၣ်န့ၣ်အိၣ်ဒီးပှၤကိးဂၤဖး လၢပှၤလၢအဂ့ၤ, ပှၤလၢအအၢအသီန့ၣ်ဘၣ်ဘျီ တသ့ၣ်ညါတၢ်အဲၣ်ဧါ, ဘုလုၢ် အန့ၣ်လၢတၢ်အဲၣ်, တၢ်အဲၣ်န့ၣ်ဘၣ်သ့ၣ်ညါကီး, တၢ်အဲၣ်မ့မ့ၢ်လၢ ပဝဲကၢ်လၢကၢ်ထူကၢ်စီၤဝဲစးနၤ, အတဲတၢ်အဲၣ်ခါန့ၣ် ပကိးလၢမ့ၣ်တၢ်, မ့ၣ်တၢ်န့ၣ် တၢ်အဲၣ်မုာ်လၢပကဃုန့ၢ်ဘၣ်မုာ်ဘၣ်ခုၣ်န့ၢ်မုာ်န့ၢ်ခုၣ်န့ၣ် တၢ်အဲၣ်နီၢ်ကီၢ်, တၢ်အဲၣ်မ့ၢ်ဆ့ၣ်ဂီၤဟါလၢပနၢ်ပၢၢ်ဝဲဒၣ်ဒ်သိးလီၤဆီယၤတၢ်လါညါအံၤ, ဘၣ်နီၢ်နီၢ်ဆိကမိၣ်ဒၣ် မုၢ်နံၤလၢတၢ်အဲၣ်, မုၢ်နံၤ14 နံၤ, วันที่ 14 กุมภา န့ၣ် တဲမုၢ်နံၤတၢ်အဲၣ် အန့ၣ်တမ့ၢ်တၢ်အဲၣ်နီၢ်ကီၢ်ဘၣ်, တၢ်အဲၣ်နၢ်ကၠိ တၢ်အဲၣ်တဲဒီကလီလီၤ, วันที่ 14 ဘၣ် တမ့ၢ်วันแห่งความรักမး, တဲဝဲဒၣ် ပကၠီတဲာ်တဲဝဲဒၣ် วันแห่งความรัก, တဲတဲမုၢ်နံၤတၢ်သံ วันแห่งความตาย လၢကီၢ်လါတဂၤ အသံအဃိအသံလၢအအဲၣ်, ပတဲ မ့မ့ၢ်လၢ တမ့ၢ်တၢ်အဲၣ်ဘၣ်န့ၣ် ความใคร่, တၢ်အဲၣ်တဲတဲဒီးတမ့ၢ်ဒ်န့ၣ်ဧါ, တမ့ၢ်မ့ၢ်အဲၣ်တနီၢ်ကီၢ် မ့ၢ်အိၣ်ဒီးတၢ်အဲၣ် ပှၤမ့ၢ်တၢ်တပှၢ်တၢၢ် တသံဝဲအဃိ အသံလၢတၢ်အဲၣ်အဃိန့ၣ် တမ့ၢ်လၢတၢ်အဲၣ်နီၢ်ကီၢ်, အန့ၣ်တမံၤနီၤ ပကပှ့ၤတန့ၢ်ဘၣ်တၢ်အဲၣ်န့ၣ် ခံမံၤတမံၤန့ၣ် တၢ်ဆၢကတီၢ်, တၢ်ဆၢကတီၢ် နကျိၣ်နစ့အိၣ်ပှဲၤလီၤ, နပှ့ၤန့ၢ်တၢ်ဆၢကတီၢ်စ့ဧါ, တၢ်နံၣ်ညါကတပှၢ်ဘၣ်, ကတမုာ်ကပှၢ်ဘၣ် ကပှ့ၤန့ၢ်အီၤ, တ့ၢ်လီၤက့, ကကဘၣ်အိၣ်ဒ်န့ၣ် နပှ့ၤန့ၢ်ဧါ, တန့ၢ်, တၢ်ဆၢကတီၢ်တၢ်မုာ်အလဲၤဘၣ် ကပှ့ၤန့ၢ်အီၤ, ပှ့ၤတန့ၢ်ဧါ, ဒီးတုၤကစၢ်ဒိၣ်ကစၢ်စီၤပၤ အပှ့ၤန့ၢ်ဝဲဒၣ်တန့ၢ်န့ၣ်, ကျိၣ်စ့အိၣ်ရၣ်ကရၣ်စ့ထ့စီၤပၤ, မ့ၢ်ပှ့ၤန့ၢ်တၢ်ဆၢကတီၢ်န့ၢ်နီၢ်ပှၤန့ၣ်, စ့ထ့န့ၣ်လၢအကျိၣ်စ့ရၣ်တုၤ, တတၢ်ဘၣ်, တဘၣ်သံဘၣ်နီၤ, အန့ၣ်ပှ့ၤန့ၢ်တသ့ဘၣ်နီၤ, ပှ့ၤန့ၢ်တန့ၢ်ဘၣ် လၢကျိၣ်လၢစ့ပှ့ၤတန့ၢ်ဧါ, တၢ်ဆၢကတီၢ်, ဟီၣ်ကဒီးတၢ်အိၣ်မူ ชีวิต နဂၤလၢအပှ့ၤ ชีวิต န့ၣ် ဒ်သိးတဲဝဲန့ၣ်, ယ ชีวิต န့ၣ် သုတမုာ်အဆံး တမုာ်အဆါဘၣ် တမုာ်အဟးစုအစၢ်ဘၣ် တဆံဘ့ၣ်ယမုာ်အိၣ်ဒံးဖျိကၠိ မုၢ်မံ မုၢ်ပံ မုၢ်မုၢ်ပံန့ၣ် ဒ်သိး နးကံန့ၣ် ကီးကးတဂ့ၤ အနံၣ်တကစၢ်ဘၣ် နးတချုးဘျီလံန့ၣ် နကလီၤ အနံၣ်တကစၢ်ဝံၤ ဟးဝ့ၤဟးဝီစံာ်ဝ့စံာ်ဝီကဲတအိၣ်နီတဂၤလၢၤ နဂၤပှၤကညီလၢ 70 80 90 ထီၣ်တၢ်ပၢ်န့ၣ်ဒီး จะลุกก็โอย จะนั่งก็โอย เหมือนดอกไม้โรยလံ ဟးတကဲလၢ ဟးတကီလၢ ကစၢ်လၢကစၢ်တကဲ အီၣ်မ့ၢ်လၢအီၣ်တကဲလၢၤဘၣ် အန့ၣ်န့ၣ် 80 90 လီၤ ဘၣ်ဂၤတဲမုာ်လၢအနံၣ်န့ၣ် တကစၢ်ခံကစၢ် မ့ၢ်ဒီး တၢ်ဘူၣ်မ့ၢ်အိၣ်ရၣ်သပှၢ်တၢၢ်န့ၣ် နံၣ်ဒီကစၢ်န့ၣ် ဟးကဲဟးကီဒ်န့ၣ်အိၣ် 70 80 ဟးကဲဟးကီန့ၣ်အိၣ် အအိၣ် အအိၣ်တမ့ၢ်တအိၣ်ဘၣ် ဒ်သိး လူၤပူၤလူၤတၢ်ဘၣ်ဂၤ ဒ်သိးလူၤပူၤထီန့ၣ် အနံၣ် 90 ကတုၤ 80 ကတုၤ တကစၢ်တခီဒီး ဟးဒ်ထူၣ်ထူၣ်ဒီး ဆံးနီၤဒီး ဆံးနီၤဒီး မုၢ်တုၤလၢတၢ်ဆၢကတီၢ်ဒီး အနံၣ်လၢ 90 ဘျဲၣ်နီၤ 90 ဘျဲၣ် 94 95 တုၤလၢတၢ်ဆၢကတီၢ်လၢဆံးနီၤဒီး လီၤဖံးဒီးဆံးဒီးဆံး တၢ်ဆၢကတီၢ်လၢဒၣ်ဝဲဒ်န့ၣ်အန့ၣ် အန့ၣ်ဟးကဲမ့ၢ်မၤသးဒ်န့ၣ်ကိးဂၤဂ့ၤဂၤ မ့ၢ်သးဒ်န့ၣ်ကိးဂၤဂ့ၤ ခီပညီ ပတၢ် ပနံၣ်ထီၣ်လါထီၣ်ဘၣ်ဘျီ တၢ်ထုကဖၣ်ဘၣ်ထုကဖၣ်လၢသး မ့ၢ်လၢနနံၣ်ထီၣ်လါထီၣ် နံၣ်ထီၣ်လါထီၣ်ခါန့ၣ်မ့ၢ်လၢ တကဲတကီခါယဲ ဘၣ်ဂၤတသးလီၤနံၣ်ထီၣ်လါထီၣ်ဘၣ် နံၣ်ထီၣ်လါထီၣ်လၢတကဲတကီခါဖးနး တလိၣ်လၢနံၣ်ထီၣ်လါထီၣ်ဘၣ် ကွၢ်လၢကဲကီခီ ဘ့ၣ်မုၢ်သးဖှံ ဘ့ၣ်မ့ၢ်မုၢ်မ့ၢ်သးမ့ၢ်ဖှံ ဆိကမိၣ်ဆိက့နီတမံၤန့ၣ် နံၣ်ဒ်ထီၣ်လါဒ်ထီၣ်ဒ်ဂ့ၤညီ ဒ်ဂ့ၤအီၤ အန့ၣ်တမံၤ လွံၢ်ကၢ်ဒ်ကၢ်န့ၣ် တၢ်လၢက့ပှ့ၤဒ်န့ၣ်န့ၣ် ပကိးလၢဂိၤမီၣ်စ့ၢ်ကီးတဲတဲန့ၣ် មិត្តភាព មិត្តထဲ មិត្តထဲ တလိၣ်လၢကျိၣ်လၢလၢက့ဘၣ် ပှၤလၢထံၣ်နကျိၣ်အါက့အါလၢစလိဖိဖူနၤ အန့ၣ်တမ့ၢ်ဂိၤမီၣ်တဲတဲ ဂိၤမီၣ်တဲတဲန့ၣ် တလိၣ်ကျိၣ်လၢက့ ပှ့ၤန့ၣ်တန့ၢ်ဘၣ်အီၤ အန့ၣ်လၢကျိၣ်လၢက့ပှ့ၤတန့ၢ်ဧါ ဘၣ်မ့ၢ်ဘၣ်စးဒီး ပဘၣ်မုာ်အီၤတၢ် အဂၤအဲၣ်တၢ်ကွံတၢ် အဂၤ တိၢ်စကံၢ်စကီးစကညီသးကညီလၢသး အန့ၣ်တမံၤလီၤ. အန့ၣ်ဘၣ်ဃးလၢတၢ် ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤလၢတၢ်အိၣ်တၢ်ဆိးဘၣ်ဃးလၢ အဂၤ တၢ်နီၢ်ကီၢ် တၢ်နီၢ်ကီၢ် လၢပခုဒီးကဲ ပှၤကညီ မိၢ်ဆ့ၣ်ဂီၤဟါ တၢ်နံၤညါအံၤ တၢ်နၤညါအံၤ တၢ်ဆၢကတီၢ်အိၣ်ဂ့ၤ ဆူညါပၤ 12 နၣ်ထံဒံးအီၤ 12 နၣ်ထံဒီး ဘၣ်ဃးလၢတၢ် အဂၤ တိဒိၣ်တိကၠိဧါ တဲစကံၢ်တဲစကီးဧါ ဒီးစ့ တၢ်ဆၢကတီၢ်တခဲ မုၢ်ကီၢ် ဘျုးလၢဂၤ လၢ ပတန့ၢ်အီထီၣ်စဲးဒံးဘၣ် လၢ ထိပှၤ တိဒိၣ်တိကၠိ ယၤတခဲဆၢကတီၢ်ပမၤ အိၣ်ဂ့ၤနၣ်ထံ 10 လီၤ. 10 ဒီးတိဒိၣ်တိကၠိစ့ တိဒိၣ်တိကၠိလၢတၢ်ဆၢကတီၢ်လၢ မုၢ်ဆါတၢ်နံၤညါအံၤ 089 955 0219 เปิดสายเลยเนาะ รับสายแล้วกันที่เนาะ တူၢ်လီၤခီဆၢ မၤဝံၤတယုၢ် ဆံကဲး ဆၢကွံာ်ဒီတဖျၢၣ်ဒီး အိၣ်လဲၤတီလီၤအံၤ လဲၤဖျၢၣ်လီၤ အိၣ်လၢစ့မၤကျိလၢကၠၢဘၣ်မဲစီၤ တဂၤခီမုၢ်ခီန့ၣ်ဂၤ လီၤထီၣ်တြၢ်ပူၤခါန့ၣ် နမ့ၢ်အဂၤကဲဒီး န့ၣ်ပတ့ၢ်လီၤနၤခဲကိးဂၤ နဲၣ်နီၤလီၤ စ့ နကနၣ်ဝဲဂၤနီၤ ကနၣ်ဝဲတယုၢ်ကမၤဟါဂၤ ဟီတၢၣ်ဒ့ ဟီတၢၣ်ဒ့ ညၣ်ပာ်ဘီခံ ညၣ်ဘီခံလဲၤဂၤ လဲၤဘၣ်ဘျီလံ ခံဘျီခီလံ ညၣ်ကနၣ်ကလုၢ်ကမၤဟါ နအိၣ်ညၣ်ဘီခံနီၤဒဲး ဒ်န့ၣ် ဒ်န့ၣ် ပၢၢ်ဒီးနၤကဲကီတၢ်ဘျုးနီၤ မုၢ်ဆါဖှံအိၣ်ဆူၣ်အိၣ်ချ့, ပဒီးစီၤဂၤဒီး, ပဒီးလၢအစီၤတစးဒီး ဝါစဲးခီ, တူၢ်လီၤခီဆၢ လီၤ, အိၣ်လဲၤပာ်လီၤ, အိၣ်လီၤ, အိၣ်လဲၤတီလဲၣ်, အအိၣ်ဝဲလၢာ်လံန့ၣ်, ဟါ, အတဘၣ်ကါဘၣ်ဒ်လဲၣ်, အါလိၤလိၤအကါမ့ၢ်တအိၣ်ဘၣ်ဘၣ်, အသးက့ၤနုာ်ဝဲအလီၢ်ကျဲအိၣ်ဧါ, တၢ်အလီၢ်အလီၢ်အိၣ်လၢကါခါန့ၣ်အပူၤန့ၣ်န့ၣ် နတတဲလၢအကါဘၣ်အလီၢ်တအိၣ်ဝဲ, နကလုၢ်လၢနတိၤတၢ်ခါန့ၣ်, အလီၢ်အကျဲတအိၣ်န့ၣ် တသ့ဘၣ်တ့ၢ်လီၤညီ ကါဘၣ်တ့ၢ်လီၤညီခံဒီး, ဘၣ်တ့ၢ်လီၤလဲၣ်, မ့ၢ်ကလၢအအိၣ်တအူလၢပအါတၢ် ဒ်ဆဖီအူန့ၣ် အတ့ၢ်လီၤဖးဝဲ ဒ်လဲၣ် အတၢ်အိၣ်မ့ၢ်ကတ့ၢ်လီၤဖးဝဲလၢတၢ်ပူၤန့ၣ် အအိၣ်တအူက့ၤ, အန့ၣ်အူန့ၣ် ပကအးစ့ၣ်ဒ်ဆဖီကလီလီၤ, ဘၣ်ဟးဃုပှ့ၤဒီးလၢစီဒီး ပကိးခရၢအးစ့ၣ်န့ၣ် အိၣ်တအူ, ခုထီၣ်, လၢခူလၢဘ့ၣ်, အါ ဝ့ထံယုၢ်အံၤလဲၣ် မၤန့ၢ်ဒီးကါဘၣ်ဘ့ၣ်ဘၣ်, တပီၢ်ခံပီၢ် စံမဟိၣ်က့ဘၣ်ဒုးဒုး, နအါတၢ်န့ၣ်ခုထီၣ်ခုလီၤ, တန့ၢ်ဧါ, လဲၤခးလီၤဧါ, တမ့ၢ်အခါ, တ့ၢ်လီၤအါလၢန့ၣ်, မ့ၢ်တ့ၢ်လီၤတဘၣ်ခီ ဒ်လဲၣ်လီၤ, န့ၣ် အါက့ၤဒီးလၢခံဒီးတ့ၢ်လီၤက့ၤဒီး, စ့ဂၤ, ကၠီပှၤဒီးပတၢ်အံၤလီၤနၤဒီးလၢစီဒီး, ဒ်န့ၣ်လီၤ တၢ်ဘျုးနီၤ, နဘၣ်စီၤဂၤဒီး, တၢ်ဘျုးနီၤ, မၤလၢစီၤဂၤဒီး, တလီခီဆၢ လီၤ လဲၤပာ်ဒီးလီၤ, လီၤ, ဖု, ဒီးနံၤညါနကလုၢ်ဆဲးကငီၤလီၤ, ဒ်လဲၣ်, နတိၤတၢ်ဒိၣ်တကဲး, ဟါ, အစဲးတဒိၣ်ဝဲ, နဆါလီၤဝဲတယုၢ်တဒၢဧါ နတဲ, ဝံၤတယုၢ်တခဲလၢာ်ဆွဲလီၤ, မ့ၢ်ဒၣ် ပမ့ၢ်စးလီၤအါအါဂၤအါဂၤ ပမၤလီၤစ့, မ့ၢ်တၢ်လၢကစၢ်တူၢ် လၢပှၤလီၤစူၤဆါတၢ်န့ၣ်အိၣ်ဒံး, မ့ၢ်စးလီၤဆိန့ၣ် လဲၤဟံးန့ၢ်လၢပှၤစုခံန့ၣ်စ့ အန့ၣ်ခီဒီးခံနံၣ်သၢနံၣ်ဒီး, နအိၣ်ဖဲလဲၣ်တီလီၤအံၤ, မ်ဘျုးခံလီၤ, မ်ဘျုးခံဃီလီၤ, နတၢ်ဟးဂီၤလံနု, နဟ့ၣ်လၢက့ၤပကဃၢၤနီၤ, ဂ့ၤ, ဟ့ၣ်လၢ, ဒုးကနၣ်ပကဃၢၤနီၤ, ဂ့ၤလံ, အအိၣ်ဝဲစံန့ၣ် နကနၣ်ဝဲတယုၢ်တၢ်တစဲးဘၣ်နီၤ, ကနၣ်ဝဲတယုၢ်ဒီးကိညၣ်ဒံး, မ့ၢ်ပကဃၢၤ ခီဘဲဘဲ နစးလီၤဟံးန့ၢ်ဆိ နစးလီၤဆိ လိၣ်ဂီၢ်ခဲတဂီၤယၤ, မ့ၢ်လိၣ်ဂီၢ်ခဲဂီၤန့ၣ်လၢ ကၠၢ်တူၢ်ပလၢ်စူၤဆါတၢ်န့ၣ်အိၣ်, တကးဃီ, ယဲဒၣ်ပာ်တၢ်နံၤညါလီၤ, အိၣ်ဂၤဒၢတဆံ, လီၤဘၣ်ပာ်ဟဲမၤဘူၣ်အနံၤညါ, ဟံးဝဲလၢဆွဲ, မ့ၢ်ကလၢာ်နီၤလၢယကဒ် ကလၢာ်နီၤ တၢ်ဒီးလၢာ်တဘျုးဘၣ်ဒီး ယတကလၢာ်ကလီၤဒံးဘၣ်. တဲနၤဆိန့ၣ်ကဟဲဘၣ်နီတမံၤဟဲ, မ့ၢ်ချုးမ့ၢ်ဒါဟဲ, မ့ၢ်ယၤန့ၣ်ဟဲအိၣ်ဒၣ်ဒီးနံၤညါဆံညါန့ၣ် တိဒိၣ်နၤတချုးဧါ. မ့ၢ်ယၤ, မ့ၢ်ယၤတၢ်ခံန့ၣ်ဒီး တၢ်ကါနီၤ အါလၢတၢ်ဂ့ၤလၢပျၢၤပျၢၤန့ၣ် မ့မ့ၢ်နဂၤစးလီၤတၢ်စးကွံာ်တၢ်ညါန့ၣ်ခါန့ၣ် ဘၣ်မုၢ်တဆၢကတီၢ်တဲပှၤ ပတန့ၢ်တ့ၢ်လီၤဖးဘၣ် ပတသ့ၣ်ညါနဂၤစးလီၤမ့ၢ်တၢ်မ့ၢ်တၢ်ကၢ်, ယပတ့ၢ်လီၤဒီးပတဲလီၤလၢအရူမ်ရူမ်ခဲလၢာ်န့ၣ်န့ၣ် အိၣ် မ့ၢ်ဘၣ်ဟးဒ် ပမ့ၢ်နအါပှၤလၢပှၤကလဲၤဘီဒိၣ်န့ၣ် တဲလၢ ပမ့ၢ်ကျၢၤလၢဒိၣ်ဒီး အဲၣ်တဘၣ်န့ၣ်မ့ၢ်တဲ လၢနဂၤလဲၣ်မုၢ်ကီး ကလီၤနၤ ဘၣ်ဒိၣ် အန့ၣ်မ့ၢ်အိၣ်ဒ်လဲၣ်ကလဲၣ် ဘိးဘၣ်နၤထံဒီးနီၤ တဘျုးအီၤန့ၣ် ပီနၤ ပီဇါ ပီနၤ ပီဇါ လဲၤဖျၢၣ်လဲၣ်မုၢ်ကီၢ်နတဲ ဟါ จดหมายส่งมา ပတတ့ၢ်လီၤတၢ်တုၤဆၢကတီၢ်တ့ၢ်လီၤတၢ်သးကွံာ်ဒံးဒီး မ့မ့ၢ်မ့ၢ် ယတ့ၢ်လီၤနၤခဲကီၢ်တကဲး ခီကနၣ်အီၤ တဘျုးအီၤ တဘျုး မ့ၢ်စဖှံ လၢစီၤဂၤဒီး တူၢ်လီခီဆၢ လီၤဖျီၣ် လၢ ဘၣ်ဖးယွၤတမ့ၢ်ဧါ ဟီတဒ့ဧါ ဟီတဒ့တဂၤခီဘၣ် အဂၤ ညါပဘီခံ အဖးတၢ်သးကွံာ်မုၢ်ကီၢ်နဂၤတဂၤ နဖးခိၣ်ခံဂၤဒီးတဖျၢၣ်ဒီး န့ၣ် ဒီလိၣ်ကယီကယီဖျၢၣ်န့ၣ်ဂၤ နဖးဒိၣ်ခါန့ၣ် မ့ၢ်မ့ၢ် စ့ တဘျုးကျါလီၤ တဘျုးဘျုး ဆၢကတီၢ်ဂ့ၤ 2 နၣ်ထံဒီး အိၣ်ဂၤဂၤဒၣ် 2 နၣ်ထံ တၢ်လိၣ်ကယီကယီ မၤယၤခးနီၤ န့ၣ် အိၣ်ဒံးဂၤဂၤဒၣ် တၢ်ဆၢကတီၢ်ဂ့ၤ 2 နၣ်ထံ ကီၢ်န့ၣ် จดหมายส่งมา န့ၣ်ခါန့ၣ်ဒီး တဖျၢၣ် န့ၣ်ခါန့ၣ် ဘၣ်ဃုလၢ အဂၤ YouTube ကါနီၤ အိၣ်ဒံးဂၤဂၤဒၣ် တဒိၣ်တကၠိ လၢတၢ်ဆၢကတီၢ် မုၢ်နၤခီတၢ်နါညါအံၤ အိၣ်ကီၢ်ဖျၢၣ်ဖးလၢနဃ့အဖျၢၣ်ဖဲ အိၣ်စၢဖျၢၣ်လံနီၤ ကဲခီကဲ မ့ၢ်ဒၣ်တၢ်ဆၢကတီၢ်ဒီးခဲန့ၣ် 8 နၣ်ရံၣ် 49 နၣ်ထံန့ၣ် တၢ်ဆၢကတီၢ်လၢလံက့ လၢလံ ဒီးနံၤညါဒီးပစံးဘျုးစံးဖှိၣ်ဘၣ် ပၢဒ်တစးဒ် ပၢဒ်တရးဘျီတထံၣ်ဒီး တူၢ်လီၤခီဆၢ လီၤ မၤဝံတယုၢ်ဆံကဲ တအိၣ်လၢပၢ်လီၤ အိၣ်ဖျီၣ် ညါပဘီခံကၢ် စူးကွံ ခဲလီၤ မၤဟးလီၤမၢ်ဖဲလဲၣ် မၤဟးလဲၤတၢ်ဘျုးလၢ်န့ၣ်နီၤ မ့ၢ် လဲၤဖးဘၣ်ခိၣ်ခံနံၤ တနံၤညါန့ၣ် ကနၣ်တနံၤညါ နံၤညါမၤဘၣ် ပถ่ายทอดสด ถ่ายทอดเสียง စီၤနံၤကျၢၤဒီးနံၤညါန့ၣ် ဂ့ၤလံ အန့ၣ်တမ့ၢ်ပပျၢ်ဒီး ပတဲလီၤစိၤစိၤဒီး မုၢ်ဂၤဖါတံၢ်အုဝဲဒၣ် အမ့ၢ်ဟဲဒီးနံၤညါဟဲဘၣ်ဘူးဒီး ပှဲၤဟဲဘၣ်ဝံၤ ပถ่ายทอดเสียง ဖျါ လၢလါပှဲၤ ကဂၤ လါစၢပှဲၤအီၤ လါစၢပှဲၤဟဲအီၤ วันที่ 28 27 28 มีนา 27 28 มีนา ပကပှ့ၤဒီးဃိခိၣ်လၢ ရူပဟဲရး ဘၣ်ဟဲလီၤ သ့ၣ်ညါဘၣ်န့ၣ် ပလဲၤဒီးခဲလၢာ်ဟး တၢ်ဘူၣ်တၢ်ဘါ ပှၤပလဲၤဒီး အန့ၣ် ဘၣ်လဲၤခီတဘျီနီၤ တဲလီၤစါခီတဘျီ လဲၤပြီပြီလဲၤမၤဘါစကံၤစကီး စဲးခံဒီးခံလါဒီးဧါ ကနၤနဂၤလီၤ နဂၤလဲၣ် နသးဆၢနဂၤလဲၣ် မုၢ်ဂၤကးဖီဧါ ကနၤဝဲဘုလု စ့ကၤ တၢ်ဘျုး တၢ်ဘျုး ဝံသးစူၤ